สวัสดีครับ ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ကိးဂၤဒဲးနီၤ, တဂီၤညါတိသးယၤကၠီဒၣ်ယၤဒီးလံနီၤ, တဂီၤညါဒီးပတန့ၢ်လဲၣ်နီတပူၤဘၣ် ဒီပုၢ်ဝဲၢ်နီၤ, အိၣ်ဘှံးနံၤဒီးပကတ့အီၣ်တၢ်လၢဟံၣ်လီၤနီၤ, တဂီၤညါဒီးပသးခုဒိၣ်မးလၢ ယမၢဒါဒီးတ့ဒီးဟံၣ်ဖိဃီဖိ တဟဲဒုးအီၣ်ပှၤတၢ်အိၣ်ဘှံးမး, အဃိသတးထဲလၢပအီၣ်သကိးမ့ၢ်ဒီးမိၢ်ပၢ်နီၤ, ဒီးဖိဒီးလံၤဘျီဒီးအကဲ လၢမုၢ်ဂၤသၢဝဲတၢ်အိၣ်ဘှံးလၢ မုၢ်မုၢ်နံၤမးနီၤ, လၢပှၤကညီမုၢ်မုၢ်နံၤနီၤ, ဘျီဒီးပသးခုဒီးပစံးဘျုးမုၢ်ဂၤ, စံးဘျုးပမုၢ်ဂၤဒီးပတ့ ဒီးဟံၣ်ဖိဃီဖိဒိၣ်မး, ဒီးပစံးဘျုးပဒီပုၢ်ဝဲၢ်ကိးဂၤဒဲးနီၤ, လၢဟဲကွၢ်ပတၢ်အိၣ်မူဒီးဟ့ၣ်ဂံၢ်ဘါပှၤနီၤ, မုၢ်ဂၤဒီးပတ့ဒီးဟံၣ်ဖိဃီဖိဒီးပဒီပုၢ်ဝဲၢ်ကိးဒံကိးဂၤ ကဒိးနီၣ်ဘၣ်တၢ်ဆိၣ်ဂ့ၤအါအါနီၤ, တဂီၤညါဒီးပကတ့အီၣ်တၢ်လီၤနီၤ, တဂီၤညါဒီးဖိမုၣ်ဒီးအမံတဂ့ၤထၢဒံးဘၣ်, မ့မ့ၢ်ဖိခွါဒီးအဝဲမံဒီးအဖုလၢမဲာ်ဖျိနီၤ, အဝဲဒီးတဟဲဒံးဘၣ်, ပကတ့အီၣ်ဂုာ်ဆိတၢ်ဘျီဒီးအဝဲ ခဲကိးဒီးမ့ၢ်ဂ့ၤထၢဒံးဆိကမိၣ်ဒီး ဂ့ၤထၢအီၣ်ဝဲဒၣ်လီၤမး, တဂီၤညါဒီးကတ့အီၣ်ဆိတၢ်လီၤဒီပုၢ်ဝဲၢ်နီၤ, မုၢ်ဂၤသၢဒီးအီၣ်ပှၤတၢ်အိၣ်ဘှံးဒီးအါမးနီၤ, ဘျီဒီးပကတ့အီၣ်တၢ်ဟီတဂီၤညါ, တၢ်အီၣ်တၢ်အီဒုဒီဒူၣ်နီၤဒီပုၢ်ဝဲၢ်, နကွၢ် ယဲမ့ၢ်ပှၤဒီးအဟုးဖၢဒိၣ်မး မၤအၢထီၣ်ညါနၢၤမး, ထီၣ်ညါ 3 ကံလိဒီး, ထီၣ်ညါ 3 ကံလိဘျီဒုဒီး အသူၣ်အပှ့ၤလီၤ 20 ကံလိနီၤ, 20 ကံလိ, ဘျီပှ့ၤအီၤဒီး မိၢ်ဂ့ၤသူမိၢ်ဂ့ၤသၣ် ကီၢ်ဆံၣ်သူကီၢ်ဆံၣ်သၣ် တၢ်ဒိးတၢ်လၣ်မးဒီပုၢ်ဝဲၢ်ဒီဒူၣ်နီၤအံၤ တစးဘၣ်နီၤ, ပပှ့ၤအီၣ်တၢ်ဒုးဖးအါနီၢ်ခိမိၣ်နီၤ, တဂီၤညါဒုး နီၢ်ခိမိၣ်ပှ့ၤအီၣ်ဒီးသွံဘိယဲနီၤ, ပှ့ၤအီၣ်ဒီးသွံဘိဒီး ပဆိကမိၣ်ကတ့အီၣ်မိၢ်ဂ့ၤသူသွံဘိ မိၢ်ဂ့ၤသံသူမးနီၤ, ဘျီကဲမ့မ့ၢ်လၢထီၣ်ညါဒီးပဖီဂ့ၤမံၤပှၢ်မိၢ်သၣ်ဟဲယဲနီၤ, မၤဟဲထီၣ်ဖဲဘၣ်ယဲန့ၣ်, မ့မ့ၢ်လၢ မၤဟဲကလၢာ်ဒီး အီၣ်ဒၣ်ဘူၣ်အါဘၣ် ပှၤသးပှၢ်လၢကဲဒ်သိးပှ့ၤလီၤဘူးဖီလံမး, ကဲမ့မ့ၢ်ဒ်သိးလၢညါကတဲအီၣ်မိၢ်ဂ့ၤသၣ်ဆူၣ်မးမး ယမိၢ်နာ်က့သ့ၣ်ဘျီညါအီၣ်မိၢ်ဂ့ၤသၣ်ဆူၣ်ဘူၣ်လၢၤဘၣ်, ပတဲအါဘၣ်ဒီး ပချီထီၣ်ဆိလၢပ သွံဘိနီၤ ဃုမးနီၤ, သွံဘိဒီးဘၣ်ပာ်လီၤဆိလၢခိၣ်လၢကျါနီၤ, ဒီပုၢ်ဝဲၢ်ဟဲဆါဝဲဒၣ်လၢ အဝဲတလးမး, ဟဲဆါဝဲဒၣ်တလးတၢ်ဂီၤညါမုၢ်အိၣ်ပှ့ၤကဲဒ်ဘၣ်လၢတလးဟဲ, ဘျီဝဲဟဲဆါလၢတလးဘီဒီး ပပှ့ၤအီၣ်စၢၤမးနီၤ, ဒီးပအီၣ်ဝံၣ်လီၤကဲဒီး အီၣ်ဝံၣ်လီၤတ့ကျးလီၤ, တဂီၤညါဒီးပတ့အီၣ်တကိးတၢ်လီၤဒီပုၢ်ဝဲၢ်နီၤ, စံးဘျုးအမုၢ်ဂၤဒၣ်တ့ဒိၣ်မးနီၤ လၢတၢ်ဒုးအီၣ်ပှၤတၢ်အိၣ်ဘှံး, ဒီးစံးဘျုးအီၤဒီပုၢ်ဝဲၢ်ကိးဂၤဒဲးနီၤ လၢကွၢ်ကတၢၢ်မူဒီးဟ့ၣ်ဂံၢ်ဟ့ၣ်ဘါပှၤနီၤ, အိၣ်ယံၤအိၣ်ဘူးကိးဂၤနီၤ တၢ်ဘျုးဖးဒိၣ်ကိးဂၤနီၤ ကဒိးဘၣ်တၢ်ဆိၣ်ဂ့ၤအါအါနီၤ ဒီပုၢ်ဝဲၢ်ကိးဂၤဒဲး မုၢ်ဂၤဖးတ့ကိးဂၤဒဲးနီၤ, တဂီၤညါဒီးပကတ့အီၣ်တၢ်လီၤဒီပုၢ်ဝဲၢ်, ပမၤအီၣ်ဆိသွံဘိ, ဆၢကတီၢ်ခါခါဒီး ပကဒီလီၤပထီၣ်ညါလီၤယါဃုမး, ထီၣ်ညါဒီး 3 ကံလိနီၤ ဒီပုၢ်ဝဲၢ်နီၤ 3 ကံလိဒီးဆိကမိၣ်ဒီး ယမံၤပှၢ်ဒီး ဖဲဒိၣ်နၤသ့အီၣ်တဘျဲၣ်, နာ်က့မံၤပှၢ်ဒီး ဖိခွါဒီးခံဂၤန့ၣ်ဒီး ပာ်လီၤနၢ် 1 ကံလိမး, တၢ်ဒီပုၢ်လံၤခံဂၤန့ၣ် ပှၤမ့ၢ်ထီၣ်ညါတပာ်ဒီးဖးန့ၢ်လီၤမ့ၢ်ယါဃုမး, မ့ၢ်လံ, အီၣ်ထီၣ်ညါန့ၢ်မးနီၤ, မ့ၢ်လံ, ဖုအီၣ်န့ၢ်န့ၢ်, ဖိလံၤအီၣ်န့ၢ်န့ၢ်, အမါဒီးအီၣ်န့ၢ်န့ၢ်ကဲလီၤ, အမါဒီး အမံၤပှၢ်ဒီးအဖိခွါန့ၣ် ပာ်လီၤသၢဂၤန့ၣ်ဖဲ 1 ကံလိ 50, ပာ်လီၤမီန့ၢ်, အိၣ်ဒၣ်သိညါကပှၤနီၢ်, ထီၣ်ညါလီၤအဂ့ၤမး, ညါဂ့ၤမး, ဘ့ၣ်သိညါ, မူစၢ်ဆါစ့စ့လီၤနီၤ, မ့ၢ်, လီၤတ့ကျးနီၤ, လီၤတ့ကျး, ပှၤမုၢ်ကကဒီးအဝံၣ်မး, မ့ၢ်, ကချီဃုအီၣ်ဂၢၢ်ဒီး ထီၣ်တိၢ်ဒီးပှ့ၤမးတၢ်နံၤညါ, မ့ၢ်, ချီဃုအီၣ်ဂၢၢ်ကတိၢ်ယၤမးအီၣ်ဂၢၢ်တစဲးဖိ, ဘျီဒီး ပဖီအီၣ်ဂၢၢ်ဒီးထီၣ်ညါကဘျီကတ့အီၣ်ဂၢၢ်ဒီးမိၢ်တိၢ်ကမး ဆိကမိၣ်ဒီး စဲးလံ, ကစဲးဝဲဒၣ်ဃးဃ့လီၤမ့ၢ်နီၤ, မ့ၢ်, ယမိၢ်ဒီးအီၣ်ဒၣ်ဝံၣ်ကတၢၢ် ထီၣ်ညါဒီး ယမိၢ်ဒီးအသွံတိၢ်နၤသ့ထီၣ်ညါဝံၣ်မးဒီးဝဲ, မ့ၢ်နီၢ်ဃုမိၢ်နီၤ, မ့ၢ်, ယမံၤပှၢ်ပိာ်ခွါတဲ သွံတိၢ်အိၣ်ကဲ အဘီနာ်က့လၢသွံတိၢ်အိၣ်ကဲနီၢ်ဃုမိၢ်နီၤ, ဘၣ်ကသံလဲၤလိာ်ပံလီၤမ့ၢ်ပ့ၢ်ဘၣ်, ကသံလဲၤလိာ်ပံလီၤ, ညါဘီဒံး ဒီဒိၣ်ခံဂၤန့ၣ်, ဒီဒိၣ်ခံဂၤန့ၣ် ဘၣ်ဒီးကဲဒ်သိးဝဲဒီဒိၣ်မ့ၢ်အဲၣ်လၢသးဒိၣ်မးဒီးဝဲ, အီၣ်ထီၣ်ညါအါဘၣ်ဒီးယပၢ်န့ၣ်, မ့ၢ်ယၤဃုဘၣ်, မ့ၢ်, မ့မ့ၢ်လၢယပၢ်န့ၣ် အိၣ်လၢသွံသံလီၤနီၤဝဲနီၤ, အဝဲန့ၣ်ဒုး အကစၢ်ကိးဝဲဒၣ်သွံသံလီၤ, မ့မ့ၢ်ယပၢ်ဒ်လီၤတ့ကျးလီၤမ့ၢ်ယၤဃုမိၢ်, မ့ၢ်လံ, နီၢ်ပၢ်တဲဝဲဒ်လဲၣ် ဝဲဒၣ်ပှၤသွံတိၢ်သ့ၣ်သွံတိၢ်ဘၣ်အိၣ်လၢသွံသံ, သွံသံမ့ၢ်ထီၣ်တဘျီဘျီဒီး ဒီပုၢ်ဝဲၢ်လၢဆ့ယိယဲလီၤ နးနမးပဃါဃၢၤဒံး, မ့ၢ် ဒီပုၢ်ဝဲၢ်ဒီးနီၤဒုးထံၣ်ဘၣ်ဘၣ် ပှၤမ့ၢ်ယၤဒုးထံၣ်ဘၣ်လၢညါဒီး ခွံတလါ, လဲၤထံၣ်ဘၣ်ဒ်ဆိကမိၣ်လၢတၢ်ထီၣ်ဒီးအီၤဒီး တဲဒၣ်ကျါဒၣ်လဲာ်, နီၢ်သးဘၣ်, ဂဲၤပျုၢ်ဂဲၤဆှးတဲဒၣ်ကျါဒၣ် အိၣ်လၢနၤကွၢ်နမဲာ်ကိးနၤပညီကျါဒၣ်တဂၤအါ တရၣ်မီၣ်မးရၣ်မီၣ်ကျါန့ၣ် ထံၣ်ဘၣ်လံယၤန့ၣ်ပျံၤတၢ်ယဲၢ်ဘၣ် မ့မ့ၢ်လၢပှၤကညီလဲၣ် အိၣ်ခိးပာ်ဆါကျါန့ၣ်ပျံၤတၢ်ဒီး ယၤန့ၣ်န့ၣ်မး, မ့ၢ်, ကဲ ဒီပုၢ်ဝဲၢ် ထီၣ်ညါဒုးနၢၤနၢၤလီၤ ပကဒီလီၤဆိဒ်နီၤ ဒီပုၢ်ဝဲၢ်နီၤ, မ့ၢ်, ပကဒီလီၤလၢာ်ဝံၤဆိဒ် ပတ့အီၣ်ဘၣ်တကိးခဲကိးနီၤ, မ့ၢ်, ကဲ ဒီပုၢ်ဝဲၢ်နီၤ ခါခါဒီးပဒီလီၤထီၣ်ညါဝံၤလံ, ဝဲလၢထီၣ်ညါတကပၤ တကပၤမုၢ်မုၢ်, အီၣ်ဒီးအီၣ်တလၢာ်ဘၣ်ဘၣ်မး, ဆိကမိၣ်, လၢာ်, အီၣ်မ့ၢ်တလၢာ်ဘၣ်ဘၣ်, အီၣ်ဒီးမုၢ်လီၤဘၣ်တဝီဒီး, နီၢ်ကမိၢ်နီၤ, မ့ၢ်, အဒုးပသွဲဘိဘျ့ၣ်လံဒီပုၢ်ဝဲၢ်နီၤ, ကၠီလီၤဘၣ်, ဘၣ်, မ့ၢ်, မံၤမုာ်နီၢ်လံ ဒီပုၢ်ဝဲၢ်, မ့ၢ်, ပထုးလီၤဆိကမိၣ်ကတၢ်လၢပမၤအီၣ်သွဲဘိဂီၢ်နီၤ, မ့ၢ်, ပမၤလၢမုၢ်တံၤတိၤနီၤ, မ့ၢ်, မ့မ့ၢ်သွဲဘိဂီၢ်လၢဟီၣ်ဒၢမကဲမၤဖဲဘၣ်ယၤ, မၤဖဲဘၣ်လဲၣ်, ဖဲဘၣ်နၤသ့ကမၤနၢ်ဖျၢၣ် 20 ဘျဲၣ်, 30 လၢမုၢ်တၢ်ကျါဟဲ, မ့မ့ၢ် အဒိၣ်ပှၤမုၢ်ဒုးအီၣ်ဝဲဘူး, မ့မ့ၢ်နီၢ်မိၢ်ဒုးအီၣ်ဝဲဘူးဘၣ်, ကဲသွဲဘိန့ၣ် ကဲ အဘၣ်တၢ်တဟဲတဒိၣ်ဘၣ်, အကပၢၢ်လီၤ, အဝံသိးထီၣ်နီၤ, ဝံသိးထီၣ် သုးဘိ မ့မ့ၢ်လၢသုးဖးအံၤန့ၣ် နၢမူ, နၢမူမး, သုးဘိန့ၣ် ဝံသိး, အဟဲကီၢ်တဂၤတဘ့ၣ်မး, အဟဲဒၣ်န့ၣ် လီၢ်ခၣ်လီၤသးလီၤ, အဟဲလၢ Nigeria တဘ့ၣ် Egypt တဘ့ၣ်ယဲန့ၣ်, ဒ်န့ၣ်အဃိဘၣ်, အဘၣ်မ့ၢ်တဘၣ်အီၣ်ကဘျုၣ်ဒံးတၢ်ဂီၤညါ, မ့ၢ်ဂဲၤထၢၣ်ဒီးကီၢ်ပူၤဆံၣ်ဘီကဒီး, န့ၣ် ဘျဲးလံနီၤ ပဆၢသူဝဲသၢဂၤန့ၣ်, ဆူလီၤပသၢဝါစဲးနီၤ, မ့မ့ၢ်လၢပသၢဂီၤန့ၣ် ပတွဲလီၤကန့ၣ်လီၤ, ကၠီနၢမူထီၣ်, ကၠီနၢမူအီၤဝဲ, မၤအီၣ်ဒဲသိးမုၢ်ဂၤဖိကူဝံစဲးမး, ဝံဒိတစဲးဖိ, နၢမူဒိတစဲးဖိ, နၢမူဒိဝဲ အီၣ်သုးဘိနီၣ်ဘၣ်ဒီးလၢမုၢ်ဂၤဖိကူဖုဟီဒီး, မ့ၢ်လဲၤဃုအီၣ်တၢ်လၢသုမဲကျိန့ၣ်, န့ၣ်လၢညါပဲာ်ဘိနီၣ်ဘၣ်လၢမုၢ်ဂၤဒၣ်တက့ၢ်, ဘၣ်ဝဲန့ၣ်လဲၤဃုတၢ်လၢမုၢ်ဂၤဒၣ်တက့ၢ်န့ၣ် လဲၤဃဲသ့လး, မ့ၢ် သ့လးနၢၤနၢၤ, လးနၢၤ, မ့ၢ်ခါခါဒ်ဒီးဝဲ, ဖဲဒ်သိး ဖဲမုၢ်ဃုနံၤမဟါမုၢ်ဆါခါန့ၣ် ထံဒုလီၤလံ, ဒုလီၤဝဲဒၣ်လၢခံသိလီၤတခီညါ, မ့ၢ် ထံဒုလီၤဂီၤကၠီခီညါ, တၢ်ဆိၣ်ဂ့ၤကဲလီၤနီၤ, လဲၤယူၤဘၣ်လၢဃီ, လဲၤယူၤဘၣ်လၢဃီတနံၤ, တနံၤ, လဲၤယူၤလၢဃီဘျီဒီးထံဒုလီၤလီၤ, မ့ၢ်, ကဲ, ဘၣ်လံနီၤ, ဘၣ်လံ, ဆူဘျဲးလီၤခဲကိးနီၤ ကမီၤနီၤ, ဆၢကတီၢ်ခါခါဒီး ပကဒိလီၤသိလီၤနီၤ, မ့ၢ်, ပကခွဲးနၢမူတၢ်နၢမူစဲးယါန့ၣ်, မ့ၢ်, မ့ၢ်, ဝံၤဝံၤလီၤဒီး, ဝံၤဝံၤလီၤ, အီၣ်ဘၣ်ကိး ဝံၤကဒီးလံ, ဝံၤဘဲဘဲကဒီးလံ, မ့ၢ်ပာ်မ့ၢ်ကွၢ်, ပိာ်မုၣ်ပိာ်ခွါလၢဝံၤကတၢၢ်လီၤတခီ မ့ၢ်, ဟ့ၣ်ဒိတၢ်ဂ့ၤ, ဒိတၢ်ဂ့ၤ, တလီၤတံၢ်ဘၣ်ဝဲ, အဂ့ၤကလၢာ်, သးပ့ၤနီၣ်တၢ်, ဖျီဒီးန့ၢ်သးအီၤ ဒိတၢ်ဂ့ၤဘျီသးဂ့ၤနီၤ, သးဂ့ၤတပှၢ်, သးဂ့ၤတပှၢ် တၢ်မုၢ်ပှၢ်အဲၣ်ဒိးတံၢ်အီၤတပှၢ်, မ့ၢ်ဒီး ကဲမုၢ်ပှၢ်အဲၣ်ဒိးန့ၣ်, တဲလၢတၢ်တဲတဲညီယိယိတီတီန့ၣ် ကဲဒိတၢ်ဂ့ၤမး, တၢ်တခါန့ၣ် လၢမ့ၢ်တုၤလီၤဝံၤအီၤဘၣ်, တုၤလီၤဒီးဝံၤယကစၢ်ဒီးဒိတၢ်ဂ့ၤမး, ဒိတၢ်ဂ့ၤခါန့ၣ်, ဒ်သိး, နကွၢ်တၢ်ဘၣ်ယိၣ်လၢဖိမုၣ်ဂီၢ်အါစဲး ဒ်န့ၣ်နီၤ, မ့ၢ်ပှၤမ့ၢ်ကဒိအဘျီ, မ့ၢ်ပှၤတၢ်ဘၣ်ယိၣ်အါစဲး, မ့ၢ်ဘၣ်ယိၣ်ဘၣ်နီၤ, မ့ၢ်လံ ဒီပုၢ်ဝဲၢ်, တနံၤတဲအဘၣ်တကိးတၢ်ပုၢ်ဝဲၢ်, နီၢ်ကမီၤနီၤ, မ့ၢ်, မၤကမ့ၢ်ဘၣ်လၢဝံကတၢၢ်လီၤ. မ့မ့ၢ်လၢမုၢ်အဖိကွံကွံကွဲးလီၤအံၤ, မ့မ့ၢ်လၢကယီစဲး, နီၢ်ကမီၤနီၤ, မ့ၢ်, နမူဒိၣ်လီၤဒိၣ်တၢ်ဂ့ၤဒိၣ်မး, မ့ၢ်ဒီးကမီၤ, လီၤဖုးဒ့နီၣ်ဘၣ်ဒီးလၢမုၢ်ဂၤဒၣ်အီၤမံၤဒွဲပူၤ, မၤတဂ့ၤသရၣ်, ဝဲဒုးအဝံဒၣ်ဟီ, အဝံဝဲ, ဒီပုၢ်ဝဲၢ်န့ၣ်, အယီၢ်တီလဲထံဃီလီၤ ကယီအါနီၤ, တနံၤ, နမူဟီလံနီၤ, မ့ၢ်, ဘျဲးလီၤပသွဲဘိဟီလီၤ, မ့ၢ်, မၤဘျဲးမီခါပူၤကဲ, မၤဘျဲးယၤ, လဲၤဒၣ်ဃီ, မ့ၢ် မံၤပှၢ်ဟဲပာ်န့ၢ်ဒီးမီခါဘ့ၣ်တခုပာ်အဲၣ်လံနီၤ, ဒီပုၢ်ဝဲၢ်မံၤပှၢ်ဟဲပာ်န့ၢ်ဒီးမီခါတဘ့ၣ်ထံၣ်, တၢ်န့ၣ်မံၤပှၢ်တီလဲန့ၣ်ဒီးမံၤသ့ၣ်ပူၤ, လၢကွဲးဘၣ်ယွၤန့ၣ် ဘျီမံၤပှၢ်ဟဲက့ၤတၢ်မံၤဖိဒီးဖျၢၣ်, ဝဲဒီးမံၤပှၢ်မ့ၢ်ကဟဲဟံးဒံးခီခီဒီးဘၣ်ဆူၣ်ကျိၤဆိတၢ်ခံဝံၤမးဘၣ်က့ၤကၠီန့ၣ်, မ့ၢ်အဃိမး, မ့ၢ်ဒံး မံၤပှၢ်မ့ၢ်တအိၣ်ဒီး, မံၤပှၢ်ကနံၤဒီးလံဝဲ, ပလီၤဆိတနီၤဒီပုၢ်ဝဲၢ်, ခိၣ်လၢာ်နီၤ, ပာ်ပလီၤဆိခိၣ်လၢာ်, ဘိကျဲမးဘျဲးလဲၣ်ဆိဘၣ်, ဘိကျဲတဘျဲးမးနီၤ, ဘျဲးဖဲဘၣ်ကဲ, ဘျဲးဒိကလၢဘျီဒီးပှၤသးပှၢ်အံၤဘၣ်လီၤစဲးလၢၤဘၣ်, ဘၣ်ဒိးလၢပှၤသးပှၢ်ဃီ, မ့ၢ်က့ ဘိဘျဲးဘၣ်ဘျဲးဒုးထီဘိသးခိၣ်ဘူၣ်က့ဘၣ်ဟီဒုး, ဘၣ်ဃးဝဲလၢနၤသွဲဘိ, တဲကရီဒၣ်, သွဲဘိမနီၢ်ဖိသၣ်ဃး, တထံၣ်ဘၣ်ဟံၣ်, အိၣ်ဝဲလၢပဖံကၠီအိၣ်ဘၣ်ဘျီဘျီ, ပဖံဒုးအဲၣ်အီၤဒိၣ်မး, ယဖံလၢပာ်ထံၣ်န့ၣ်, ယအဲၣ်အီၤဒိၣ်လၢမိၢ်ထံအီၤဒီးအဲၣ်အီၤဒိၣ်လီၤ, ယဖုမ့ၢ်ယအဲၣ်အီၤတဒိၣ်ဝဲ, တဲဒ်သိးယဖိခွါ, ဖိခွါ, ဘၣ်ဒီးလၢပတအိၣ်ဃုာ်ဒီးဘၣ်နီၤ, မ့ၢ်, လၢပတအိၣ်ဃုာ်ဒီးဘၣ် ကၢ်သိးဖိခွါအိၣ်ဃုာ်ဒီးဖုမးမးယါန့ၣ်, အဲၣ်ဖုဒိၣ်ကဲ, အဲၣ်ဖုဒိၣ်ဖုအဲၣ်အီၤဒိၣ်, ဝဲဒၣ်ပဖုဘျီ တနၢ်ခုဘၣ်ဘျီဘျီဒီး အီ ဒ်န့ၣ်ဟီခုဘၣ်. ပဖုလီၤဆၢဆၢ ထံၣ်ပှၤဒီးလီၤဃီတသ့ၣ်ညါပှၤဘၣ်. ပတသ့ၣ်ညါအီၤက့ဘၣ်. ဒ်န့ၣ်နီၤ. တသ့ၣ်ညါလီၤသးဒီးဖုဒံးသး, မ့ၢ်ဖုလၢပၢ်ဆံးဒီး ထံၣ်ဘၣ်ဒံးအါဆဲး, မ့ၢ်ဖုလၢမိၢ်ဆံးဒီး ထံၣ်ဘၣ်ဘျီခံဘျီ, တသ့ၣ်ညါတလိၤယၤ. မ့ၢ်ဒိတၢ်လၢအၢ ယဖုလၢန့ၣ်န့ၣ်, ကၢ်သိးယၤန့ၣ် ကဲဒိတၢ်ဂ့ၤမး, အဟဲတဲအီၤဒီးယၤတဘူၣ်အါ, ဖုအီၤန့ၣ် လၢအၢယၤန့ၣ်မး. ဒ်န့ၣ်ဧါ. ယဖုဒီးနမ့ၢ်ထံၣ်ဘၣ်ဒီးဖုမး, တဂၤဒီးတဂၤဒ်မးလၢယဖုလၢယမိၢ်ထံးတဂၤဒ်ဒီပုၢ်ဝဲၢ်, ဟးခိၣ်ဘ့ၣ်လီၤလီၤဘၣ်သၢပျၢ်ညါ, လၢအၢသံ, ပှၤလၢယမိၢ်န့ၣ်ဒီး, ဖုလၢဝဲန့ၣ် နထးခိၣ်ဘ့ၣ်လီၤလီၤက့ၤ ဒီး လီၤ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 အဲၣ်ကၢ်ဒီးဝဲဒၣ်, လီၤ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 အဲၣ်ကၢ်ဒီး, မ့ၢ်ဧါ, လီၤအဲၣ်နီၢ်ကီၢ်ဧါခုဘၣ်, လီၤအဲၣ်ဝဲ မ့ၢ်တလီၤအဲၣ်ဘၣ်ဒီး ကအဲၣ်ဝဲလဲၣ်ဒၣ် ဒီးကဖီၣ်ဒ့ဆူၣ်ဝဲလဲၣ်, နၤသ့ဒီးဖီၣ်ဒ့ဆူၣ်, ဘျဲးဘၣ်ဆိတၢ်ဖိန့ၣ် ဒီး, မ့ၢ်ဘျဲးဘၣ်, ဝံၤ ခဲကိးဘ့ၣ်လီၤဒီးပနၢၤကလံၤဆံး, ဝ့ၢ်ဝ့ၢ်, မ့ၢ်, သွ့ဘိဝ့ၢ်နီၤ ဒီပုၢ်ဝဲၢ် နၢမူနၢဆၢထီၣ်လံ ခါအံၤဒီး, နၢမူနၢဆၢဝဲ, တနံၤအီၣ်ဘၣ်ဝံၣ်တကဒီးလီၤ, ယကမၤတထံၣ်တစဲးပ့နီၤ, မ့ၢ်ဟီ, အဝဲဘၣ်ဂီၢ်စဲးမး, မ့ၢ် ဒီပုၢ်ဝဲၢ်တနီၤနီၤ ထံၣ်ဘၣ်ဒီးတနီၤအီထံၣ်ဘၣ်, မ့ၢ်, မ့မ့ၢ်လၢ, မ့မ့ၢ်လၢယမုၢ်ဂၤဖိခွံခွံဒီးမၤဝဲတထံၣ်ကဲ, မ့ၢ်, မ့ၢ်ဒီး, မုၢ်ဂၤမၤဂ့ၤပှၤကဲဒီးဘီကျံးဘီကျိး, လီၤအီၣ်လီၤအီ, သွ့ဘိဝ့ၢ်, မ့ၢ်အီၣ်ဘၣ်တကိးသွ့ဘိဝ့ၢ်ဒီးဝံၣ်ဝံၣ်ကဒီးလံ, ဝံၣ်မး, အီၣ်တၢ်သွ့ဘိမ့ၢ်နီၢ်ခုမိၢ်လၢညါခါအီၣ်ဘၣ်တအါယဲၢ်ဘၣ်, အဲၣ်ဒိးယၤဘျီဒီး ယဲဒၣ်ယဲလဲၣ် အဲၣ်ဒိးနီၢ်ခုမိၢ်ယဲၢ်ဘီဒီး, အဲၣ်လီၤသးဘီဒီး ဟးလၢပှၢ်ပူၤဆူၣ်လီၤပအီၣ်ဘၣ်ဝဲ, နီၢ်ခုမိၢ်နီၤ, မ့ၢ် မ့ၢ်ညါခါဘျီ ယအိၣ်လၢ ကလါကျါဟီ မ့ၢ်လၢ သွ့ဘိယဲၢ်ဘၣ်မး, လဲၤဃီ ဒဲးအီၣ်လၢထံဝါပၤန့ၣ် လၢညါခါ, မ့ၢ်, လၢညါကီၢ်ပၤ, နီၢ်ဖိသၣ်ခါန့ၣ်မး, ယလဲၤဒီးယခွါ, ယခွါမၤအီၣ်ကယၤလၢ ထံကူထံဒီးပံၤကံနံၣ်အိၣ်လီၤ, ပံၤကံနံၣ်လီၤ အကိးဒၣ်ကလဲၣ်, ခုမိၢ်, နီၢ်ထံလၢ်, ယကွၢ်မးလီၤခါထံကူထံဒီးမး, ယသးတၢ်ဖီၣ်ဆၢလီၤလံ ဒီပုၢ်ဝဲၢ် သွ့ဘိဒုးဘၣ်ဂီၢ်လံနီၤ ဒီပုၢ်ဝဲၢ်, ဝံၣ်သံလီၤဒီပုၢ်ဝဲၢ် ဝံၣ်ဖးန့ၣ်, ဒဲမၤပနီၣ်ကျ့ဆံဖျၢၣ်, မ့ၢ်ဘၣ်ဘ့ၣ်လီၤခဲကိာ်မ့ၢ်, ဘ့ၣ်လီၤခဲကိာ်ခဲ, ဘ့ၣ်လီၤလၢကၠီၣ်လီၤသ့ကဲ လၢလီၤခုဘျီ, မ့ၢ်, မၤမၤကန့ၣ်ဟီ, မ့ၢ်, မၤလၢလီၤခုန့ၣ်သ့ဒၣ်ဟီယၤ, အကဲကနီၣ်ကျ့တၢ်န့ၣ်အိၣ်လၢထံဒံး, နၢမူနၢဆၢ အီၣ်ဘၣ်တကိးသွ့ဘိဝ့ၢ်နီၤ, အီၣ်ဘၣ်တကိးသွ့ဘိဝ့ၢ်ဝံၤဒီးလံ ဒီပုၢ်ဝဲၢ်, မ့ၢ်, ဝံၤကဒီးလံ, ကဲပကခွဲးအီၤတကၠိဖိနီၤ ဒီပုၢ်ဝဲၢ်နီၤ, မ့ၢ်, ဆၢကတီၢ်ခါဒီးပကဆူလီၤမိၢ်ဂ့ၤသၣ်ယၤနီၤ, မ့ၢ်, မိၢ်ဂ့ၤသၣ်တၢ်သူထံဂီၢ်နီၤ, မ့ၢ်, မၤမိၢ်ဂ့ၤသၣ်အါကဲးကဲးယၤ, အါကဲးဖိ, မ့ၢ်, ကဲကဲကဲ ဒီးဆိမိၢ်ဂ့ၤသၣ်ဒ်ဒီပုၢ်ဝဲၢ်ကမၤလၢနၢနၢလီၤ, မ့ၢ်, မၤဂ့ၤသၣ်ဖံးတၢ်ဖုလၢနၢနၢလီၤနီၤ, မ့ၢ်, ကဲမိၢ်ဂ့ၤသၣ်ဒ်အါလံနီၤ ဒီပုၢ်ဝဲၢ်နီၤ ပကမၤမိၢ်ဂ့ၤသၣ်လၢနၢနၢလီၤနီၤ ခုမိၢ်နီၤ, မ့ၢ်, နၢနၢ, တ့ကျးလီၤ, ဝံၣ်ဝံၣ်လၢဟဲဟဲလီၤ ဒီပုၢ်ဝဲၢ်, ဝံၣ်ဝံၣ်ဟဲဟဲဝဲယၤ ခုမိၢ်, ကဲပကဖၢလီၤဆိ နီၣ်ကျ့သၣ်ဒ်နီၤ, မ့ၢ်, တၢ်ဒုးဘၣ်ဒီးအမံၤ, ဒီပုၢ်ဝဲၢ်, သွ့ဘိဝ့ၢ်နီၤ, ဝံၣ်ဝံၣ်လီၤ, နီၣ်ကျ့သၣ်ကဲးနီၤ ခုမိၢ်နီၤ, မ့ၢ်, နီၣ်ကျ့သၣ်ဒုးအီၣ်ကဘျုးကဲဒုးဆံၣ်လၢၤဘၣ် ဆိကမိၣ်ဒုး, မ့ၢ်, ဆံၣ်အကဘၣ် နီၣ်ကျ့သၣ်လီၤ အကဲဒိၣ်မိၢ်ယိၤဟးက့ၤကၠီဝဲဒၣ်, မ့ၢ်, ဒိၣ်မိၢ်ဒီးဒိၣ်မိၢ်ဒီးလၢယိၤနီၤ, မုၢ်နီၢ်ပှၢ်ဟံၣ်နီၢ်မိၢ်, မုၢ်နီၢ်ပှၢ် အိၣ်ဝဲ, မုၢ်နီၢ်ပှၢ်ဖီၣ်တၢ်မၤရိၤ 5 နံၣ် 10, 20 ဘျီ အဝၤတအိၣ်လၢၤဘၣ်, ယဆိကမိၣ်ဒီးအဝၤအိၣ်ဝဲ တအဲၣ်ဝဲဒၣ်ဘၣ်မး, အဒိၣ်တၢ်ဂ့ၤဒီး, ကဲဒ်သိးသွံၣ်ဒိၣ်မး, မ့ၢ်ဖီၣ်တၢ်မၤခါဆိကမိၣ်က့မ့ၢ်အါမးကအဲၣ်ဝၤညါန့ၣ်မး, ဒ်န့ၣ်, ဖီၣ်တၢ်မၤဘျီဒီးတၢ်ဘျဲၣ်, မ့ၢ်ဒီးမ့ၢ်အဲၣ်ဝၤဒီးဟ့ၣ်တၢ်မၤတၢ်ဒီး, ကဲကမၤပနီၣ်ကျ့ဆံၣ်လီၤနီၤ ဒီပုၢ်ဝဲၢ်, မ့ၢ် ဝံၣ်လီၤတ့ၢ်လီၤယၤ, လီၤတ့ၢ်ကျး, အဲၣ်ဒိးဖံစဲးလံယၤ နီၢ်ခုဖံဒုး, စဲးလံနီၢ်ခုဖံဒုး, နီၢ်ခုဖံဒုးစဲးလီၤတ့ၢ်ကျးလီၤယၤ, ဘၣ်ကၢ်နုာ်, ဖဲလဲၣ် ပအီၣ်ကဘျုးကး ပကစးဝဲနီတက့ၢ်က့ ဒီပုၢ်ဝဲၢ်, ဝံၣ်အခုကပၤ, ဆ့ၣ်နီၤကဲဘၣ်နီၢ်ကဘျုးကး, ဒီပုၢ်ဝဲၢ်, ပနီၣ်ကျ့ဆၢဟီတၢ်န့ၣ်, ကဲမ့ၢ်ဘၣ်, ကဲပနီၣ်ကျ့သၣ်န့ၣ်, နမ့ၢ်သီတသီလံသၣ်ဆၢန့ၣ်, နကဘၣ်အီၣ်ကဘျုး, နအီၣ်ကဘျုးလီၤဆၢကွဲ, ဘၣ်တၢ်လီၤ ဝံၣ်မး, ပသွ့ဘိဝံၤဒုးဘၣ်ဂီၢ်လံ ဒီပုၢ်ဝဲၢ် ခဲအံၤဒုး, ဘၣ်ဂီၢ်လံနီၤ. မူနၢဆၢကီးလီၤဒီပုၢ်ဝဲၢ်, တံၢ်ကျးအီၣ်ဘၣ်တကိးနီၤ. ကဲပကကၠီလီၤလီၤနီၤ, ပသွဲဘိဝ့ၢ်, မ့ၢ်ကၠီလီၤဆိပသွဲဘိဝ့ၢ်, အမၤမ့ၢ်တၢ်ဖးတဲ စုကိၢ် ပာ်လီၤဖဲနီၤ, မ့ၢ် ဒီပုၢ်ဝဲၢ်သွဲဘိဝ့ၢ်န့ၣ်မံလံနီၤ, ဖဲညါဒီး လီၤတံၢ်ကျး သွဲဘိဝ့ၢ်မံလံ ဒီပုၢ်ဝဲၢ်, မံဘၣ်ဂီၢ်လံနီၤ, ပကဖီဘၣ်တကိးအံၤလၢ ထီးညၣ်နီၤ ဒီပုၢ်ဝဲၢ်. ပကဒိထီၣ်ဆိလၢ ထီးပှ့ၤထီးတိၢ်ယၤ, မ့ၢ် ကဲဒီပုၢ်ဝဲၢ်နီၤ, ပကဒိထီၣ်ဆိလၢပတၢ်အိၣ်ဖှိၣ်ထံနီၤ, တၢ်အိၣ်ဖှိၣ်ထံဒီး မၤအၢတၢ်ဖံးတၢ်ဖုးထံမ့ၢ်အါကဲး, မ့ၢ် ပှၤမ့ၢ်ပှၤပိာ်မုၣ်မ့ၢ်ပှၤပိာ်ခွါသ့ၣ်အိၣ်ဃိတၢ်ထံၣ်ဝံၤမး, ယကစၢ်သ့ၣ်ဝံၤလီၤတံၢ်ကဲလီၤ, လီၤတံၢ် နီၤ ကမနီၤ, ဖၢလီၤတၢ်နမူလီၤနီၤ, မ့ၢ် ဖၢလီၤတၢ်နမူလီၤသးလီၤ, ဖၢလၢထံချီကလါယၤ. မ့မ့ၢ်ထီးညၣ်ပကဖၢလီၤခဲအၢ ခီလၢထံချီကလါသ့ၣ်ကဲပကဆူလီၤဘျဲးဆိမိၢ်ဂံၢ်သၣ်နီၤ, မ့ၢ် တံၢ်ကျးလီၤယၤ, လီၤတံၢ်ကျး. မိၢ်ဂံၢ်သၣ်ဒီးမၤအၢအီၤလၢဟဲဟဲလီၤ, တၢ်န့ၣ်, ကဲမ့ၢ်ပှၤပိာ်ခွါန့ၣ် မၤအၢအီၤမိၢ်ဂံၢ်သၣ်ဟဲန့ၣ်, ကဲတၢ်ဘၣ်မုၢ်တအီၣ်ဘၣ်မး, မၤအၢအီၤမိၢ်ဂံၢ်သၣ်မ့ၢ်ဟဲဘၣ် တၢ်ဘၣ်မုၢ်အီၣ်, ယနီၣ်ဘၣ်ဒ်ယလဲၤယူၤအီၣ်ဆံန့ၣ်, ဘၣ်လီၤက့ၤ, မ့ၢ်ပှၤပိာ်ခွါန့ၣ် အိၣ်လၢဖီခိၣ်န့ၣ်, ပဲလီၤန့ၢ်အပူၤကိးဒီး, ပဒၣ်ဝဲလၢတဲ တဲထံဒီကျိၤန့ၣ် အယွၤလီၤဝဲလဲၣ် တၢ်ဂ့ၤလၢမ့ၢ်တၢ်တီလၢထံဒီး, တၢ်န့ၣ်အဲၣ်နၤဒိၣ်အဂၤဘၣ်, ဘၣ်က့ၤအီၣ်လီၤအီၣ်ဘၣ်တၢ်, မ့ၢ် ပှၤမၤလီၤဒီးပသၢဝါကဲနီၤ, မ့ၢ် သၢဝါဒီးဘၣ်မၤခံကဲ တိဘျဲးချ့ကဲ, မ့ၢ်ဒီးခုဘၣ်, ထုးလီၤဃုပသၢဝါ ပသၢဝါပျဲဃီလီၤ, တၢ်ခါဒီးပကမၤလၢ အဝဲဒၣ်တၢ်သူထံဃီလီၤနီၤ, မ့ၢ် မ့မ့ၢ်လၢန့ၣ်ခါခီထံချီကလါကဲ, မ့ၢ်ထံချီမ့ၢ်ကလါလီၤ ပကဖၢလီၤတၢ်နမူနသး မ့ၢ်မးပကဖၢလီၤထီးညါနီၤ, မ့ၢ် ပှၤနီၢ်ဃုမး, ဖဲမဟါယလဲၤထံၣ်ကဂ့ၢ်ထံဒီဒူၣ်, အလီၤဘှံး, မ့ၢ်အီၤကဘၣ်, မ့ၢ်ဝဲ, တလဲၤဖးဘၣ် တလဲၤထံၣ်န့ၣ်လဲၣ်, ပှၤကျးထီၣ်ချ့လီၤဘှံးချ့လီၤ, ဖဲဖဲဒီးဖးန့ၣ်, လီၤတီၤလီၤကဘၣ်, ဖဲလဲၤကွၢ်ကၢ်, ဖဲပဟးကွၢ်ဆူၣ်ဆူၣ်န့ၣ်နီၤ, ဘၣ်ဒီးထဲးတၢ်ဒီးပှၤဘၣ်ဟီမး ကဲ, တၢ်မူခိၣ်စူၤလီၤဟီ ဘၣ်လဲၤကွၢ်ဘၣ်ဒီး, မူခိၣ်စူၤတၢ်အၢၣ်လီၤကထုးနၤထီၣ်, မ့ၢ်မ့ၢ်မ့ၢ်, ကုန့ၣ်အလၢလီၤကထုးအထီၣ်, တလီၤဘၣ်လီၤဒီး, လီၤဘၣ်က့ဘၣ်, ယလဲၤကွၢ်န့ၣ် အီၣ်ဘူးကသ့ဒံး အီၣ်သ့ဒံးတဘ့ၣ်ခံဘ့ၣ် နမၤအီၣ်လဲၣ် တၢ်အါအါဘ့ၣ်ဘၣ်ယါ, ခံဘ့ၣ်က့ဒီး ပကမၤဒီးက့ဆှ့ကဲးနီၤ ခီမး, မ့ၢ်, ကဲ တပူၤတဝဲမၤဒီးက့ဆှ့တံၢ်ဝံၤလံနီၤ ဆူဘျဲးတကဲးနီၤ, မ့ၢ်, က့ဆှ့တံၢ်လီၤဒီး, ဝဲဒၣ်တနံၤညါဒီး ဝ့ၢ်ဝ့ၢ်လီၤဒီးဝဲ, မ့မ့ၢ်လၢ နီၢ်ဝဲဖိန့ၣ် ကဖၢလီၤကန့ၣ်လီၤနီၤ ခီမးနီၤ, မ့ၢ်, တဆူဘျဲးဘၣ်နီၤ, မ့ၢ်, တၢ်အိၣ်အလါလီၤဒီး မ့ၢ်ဟးထူၣ်တသွးဒံးဝဲဘၣ်နီၤ ခီမး, အဒီးတၢ်ကၠိလီၤကဒီး ဒိၣ်ထီၣ်ကဲး, အိၣ်ခ့လီၤကဲလံနီၤ ခီမးနီၤ, မ့ၢ်, ဖၢလီၤယတၢ်တပှၢ်ဆၢကဲကိးမးနီၤ, မ့ၢ်, ဒီးဝဲ ဆူဘျဲးမိၢ်ဂံၢ်သၣ်ဝံၤလံနီၤ ပှၤမံၤသၢခါပ့ၢ်ရၤမး, ကဲ ခါခါဒီးပကဖၢလီၤတၢ်နမူနသးလၢပတၢ်အိၣ်ဖှိၣ်ထံကျါနီၤ ခီမးနီၤ, အဃိထံကျါဒီးပကဖၢလီၤတၢ်နမူနီၤ ဒီးဝဲ, မၤအၢမိၢ်ပၢ်လၢဝံၣ်တၢ်လီၤနီၤ ခီမးနီၤ, မ့ၢ် ခုမိၢ်နီၢ်မိၢ်န့ၣ် အဝဲလၢမတၤလဲၣ်, နီၢ်မိၢ်နီၢ်ဘိ, ပလါပလါ, အဝံထီၣ်ညါ, ဝံထီၣ်ညါ အဝံအသၣ်ဟီ, နီၢ်ပၢ်မး, နီၢ်ပၢ်နီၢ်ဘိ, အဝံသ့ၣ်, လၢနီၢ်ပၢ်မ့ၢ်ဖျိမး, အဝံထီၣ်ညါယဲလီၤ, မ့ၢ်ပှၤပိာ်မုၣ်မး ယမ့ၢ်ပှၤပိာ်မုၣ်, အဝံတၢ်ဒိး, အဝံတၢ်ဒိး, ကမၤလၢနတၢ်ခါမ့ၢ်ပှၤပိာ်မုၣ်ဃီ အဝံတၢ်ဒိး အဝံအသၣ်ဟီယဲလီၤ, မ့ၢ်ပှၤပိာ်မုၣ်ဒီး မိၢ်ဒီး အီၣ်အံသၣ်တဖၣ်န့ၣ်လီၤ, ခါတပ့ၢ်ဘၣ်, မ့မ့ၢ်လၢပၢ်နီၤ အီၣ်အံသၣ်ဘၢကလၢာ်လီၤ, မ့ၢ်မ့ၢ်လၢ ယမ့ၢ်ပှၤပိာ်ခွါနီၤ အီၣ်အံသၣ်ဖဲဘၣ်ယဲလီၤ, မ့မ့ၢ်ပှၤပိာ်မုၣ်ဒီး အီၣ်အံသၣ်ဒီးပှၤဒီပုၢ်ဝဲၢ်, ပဘၣ်နီၢ်နီၢ်ခါပ့ၢ်ဘၣ်, အမ့ၢ်တဲအီၤညၣ်ဒၢးတိၢ်န့ၣ်လီၤတ့ကျးလီၤ နဘၣ်လိၣ်က့ၤအီၣ်တၢ်ဘၣ်, ညၣ်ဒၢးတိၢ်ဖၢလီၤအံသၣ်ကၢၤဒံး ညၣ်ဒၢးဟီၣ်ဟီလံဒံး အိၣ်ခ့လီၤနီၤ ဖိမနီၤ, မၤတၢ်နမူနၢၤနၢၤလီၤ, မ့ၢ်, ဒီပုၢ်ဝဲၢ်, မၤတပသၢဝါတစဲးဖိနီၤ, မ့ၢ်, အအံၤမ့ၢ်ပှၤဒၣ်အသ့သိအိၣ်ဝဲယၤ, တၢ်ဃိးထံမၤအံသၣ်ဟီပျံၤ, တၢ်ဃိးထံဒီးညါမၤအံသၣ်ဘျါလဲၣ်, နီၢ်ကီၢ်ဘၣ်န့ၣ် အီၣ်အံသၣ်မးပှၤတအဲၣ်ဘၣ်, နီၢ်ကီၢ်ဘၣ်န့ၣ် လဲၤဆ့ၣ်နီၤမၤအီၣ်ကမ့ၢ်တမ့ၢ်တနီၣ်တၢ်လီၤ, ယဆိကမိၣ်, အအီၣ်ကဘျုးအပျံၤတီၢ်အံၤဆိကမိၣ်မး, ဒီး ယမ့ၢ်ပှၤပိာ်မုၣ် ယမ့ၢ်ပှၤပိာ်မုၣ်ဒီးအတအီၣ်ကဘျုးကအါအါ, အပျံၤတီၢ်ယဲလီၤ အီၣ်တၢ်ဒိးပျံၤတီၢ်ကဒီး နမူမး, အီၣ်ဘၣ်တကိးဒီပုၢ်ဝဲၢ်တနံၤညါ, ဝံကတၢၢ်, ထံတၢ်န့ၣ် ဖၢလီၤက့ၤတၢ်လီၢ်ခံတစဲးဖိမး, ဖၢလီၤဆိတနီၤဒံးဧါ, လၢမ့ၢ်ကၠီလီၤမးကနီၤကလံၤထံၣ်န့ၣ်ကဘ့ၣ်လီၤညါ, မ့ၢ် ကၠိဖိမံလီၤ, တၢ်အိၣ်ဖှိၣ်ထံန့ၣ်ချ့လီၤ, မံချ့, ထီၣ်ညါလဲၣ် ပှၤမၤမံဘၣ်ဝဲန့ၣ်, မ့ၢ်, ဖၢလီၤမၤကိးမးက့ အသးပှၢ်မဲာ်ချံဂ့ၤဂ့ၤလၢအဘၣ်နီၤ တဘိဝဲ ဖိဒံဖိသၣ်လၢဒိၣ်ထီၣ်တၢ်လီၢ်ခံလီၤ တမဲာ်ချံဂ့ၤဂ့ၤကဲနီၤ ဝဲဒၣ်ကဲသးပှၢ်လၢညါသူၣ်ပှၤ မဲာ်ချံဂ့ၤဂ့ၤလၢအဘၣ်နီၤ မ့ၢ်လံ မ့ၢ်တၢ်ဖံးတၢ်ဖုလၢဝံကတၢၢ်နီၤ တၢ်ခါန့ၣ်ကစၢ်ကအီၤလီၤ လၢမ့ၢ်ဆၢဟီဒုးဟဲအီၣ်မိၢ်ပၢ်လီၤ မိၢ်ပၢ်ဟဲအီၣ်တၢ်ဝံ ကဲ ဒီပုၢ်ဒီဝဲၢ် ဝဲဒုး တၢ်ကျးဒီးဝံကတၢၢ်အီၤဒီပုၢ် ဝံကတၢၢ် ကၠိကၠိကၠိ မ့ၢ် ကဲကတၢၢ်လီၤဆိဒ်ဒီပုၢ်ဝဲၢ်နီၤ မ့ၢ် အါနၤ မ့ၢ်တၢၢ်လီၤ ဘၢဘၢတဘၣ်ဒီးအဝဲ ကသိတၢ်ဆၢကတီၢ်ယံာ်တကဲးနီၤ မ့ၢ် ခိးနီၢ်ကၠိဖိနီၤ မ့ၢ် ကဲဒီပုၢ်ဒီဝဲၢ်နီၤ ခါခါဒုးဒီလီၤဝံၤလၢလံ ဖၢလီၤဝံၤလၢလံနီၤ နၢလီၤဒီပုၢ်ဝဲၢ်ချီထံအီၣ်ဂ့ၤမိၢ်ပၢ်ဒုး လီၤတံၢ်ကျးလီၤ နီၢ်ကမိၢ်နီၤ ယွၤအီၣ်ဂ့ၤမ့ၢ်ပှၤလၢဝ့ၢ်ဝ့ၢ်လီၤအံၤ ယမ့ၢ်ဝဲပိာ်မုၣ်န့ၣ် ယွၤအီၣ်ဂ့ၤတၢ်ကျးအံၤ အဝဲယွၤဒၣ်တဘၣ်ဘၣ် အဝဲယွၤဒၣ်လၢကိာ်ဘိဝဲကျး ယမ့ၢ်ပှၤပိာ်ခွါအံၤဝဲတန့ၢ်ဘၣ် မၤလၢကိာ်ဘိ အမၤလၢကိာ်ဘိဒိၣ်ဒိၣ်ကျးမ့ၢ် အမၤလၢဖဲတၢ်တလီၢ် အတၢ်စိ ယမၤလၢဝဲလိာ်ဒီး အဝဲကွၢ်လိာ်ဒၣ်ဘၣ်ဘၣ် အအီၣ်ဒၣ်ဝံၣ်မး ယမၤအီၣ်ဂ့ၤအီၤဘျီဒီး အီၣ်ဒၣ်ဝံၣ်ဘျီဒီးဝဲမ့ၢ်သး မၤအီၣ်ဝဲယဲနီၤ မၤအီၣ်ဂ့ၤမ့ၢ်ပှၤပိာ်ခွါယဲမး တၢ်ဘၣ်ကဲဝဲဒီးမၤဘၣ်မ့ၢ်န့ၣ် အဲၣ်လီၤသးယဲမး ပှၤအီၣ်မ့ၢ်ဝံၣ်လီၤဒီးမၤမး တၢ်မၤအီၣ်ဂ့ၤယၤန့ၣ်ဒီး မၤလီၤတၢ်တဘၣ်တီ ပှၤလံၤအိၣ်လံ ပှၤအဲၣ်လိာ်သးဒီးကဘၣ် ပှၤအဲၣ်လိာ်သး ပှၤမ့ၢ်ဝဲပိာ်မုၣ်ပိာ်ခွါအဲၣ်လိာ်သးဒိၣ်တံၢ် ပဒိၣ်ကဖၢလီၤပနီၢ်ကျ့ဆံၣ်လီၤနီၤ မ့ၢ် ဆိကမိၣ်ဒီးပကဖၢလီၤလၢကၠီလီၤ ပကဖၢလီၤလဲၣ်နီၤ ခိၣ်မးနီၤ မ့ၢ် ပကဲဒ်သိးဖိသၣ်ဒိၣ်သိးမ့ၢ်သးချ့မး ဒိၣ်သိးလီၤပလဲၣ်ဃုဘၣ် ဖိသၣ်ကဒိၣ်သိးကလဲၣ်တၢ် တၢ်မဲာ်လီၤထဲးတနီၤလံ အလီၤထဲးဝဲတန့ၢ်ဘၣ်ဟီ အမုၢ်ဂၤတဲဘၣ်တၢ်ကူၣ်မး ဘ့ၣ်ဒီးပလဲၤလၢဆံၣ် မၤလၢဆံၣ်ဆံၣ်လၢဝံၣ်ဝံၣ်လၢဟဲဟဲဒီးမုၢ်နၢဆၢလီၤဒီးဝဲ အီၣ်တၢ်ဆံၣ်တဘူၣ်ဘၣ် သးပှၢ်လံမး သးပှၢ် မ့ၢ် သးပှၢ်လၢတသ့ၣ်ညါလီၤသးဘၣ်န့ၣ်နီၤ ဖၢဒီးရိဒံကဲးနီၤ ဒီပုၢ်ဝဲၢ် ပှၤလဲၤမဲာ်တီၢ်ဒီး အကဲပှၤကိးလၢကၠီလီၤတၢ်န့ၣ် ပှၤညီပှၤပိာ်ခွါန့ၣ် ဒီပုၢ်ဝဲၢ် ပှၤကိးနီၢ်ခုဖံးညီကိးလၢမုၢ်ဂၤ မုၢ်ဂၤပိာ်ခွါဒ်အီၤ ဝဲလဲၤဒ်အီၤ လဲၤပှ့ၤဒၣ်လၢ လဲၤပှ့ၤပှ့ၤလဲၤပှ့ၤကသံၣ်ကပၤဒ်အီၤ မုၢ်ဂၤပိာ်မုၣ် လဲၤစံးစံး မုၢ်ဂၤပိာ်မုၣ်ဟ့ၣ်လီၤဆဲကစၢ်စ့ဘျီဒီး အိၣ်ဒၣ်ပျဲၢ်မုၣ်လၢမး မ့ၢ် ဘျီဒီး ဝဲဖီၣ်ထီၣ်န့ၢ်စ့တီဘျီ ဝဲလဲၤဟ့ၣ်လၢမုၢ်ဂၤပိာ်ခွါအံၤကၠီတဲဒၣ် မုၢ်ဂၤပိာ်မုၣ်သးပှ့ၤဒီးတၢ်ဟီၣ်လိာ်ဖဲန့ၣ်ဒီး ဘၣ်လီၤကဘၣ် ပတလဲၤဟ့ၣ်အမုၢ်ဂၤဘၣ် လဲၤဟ့ၣ်လၢအကၠီ နီၢ်ကီၢ်ပစ့ဝဲပဟ့ၣ်လီၤလၢမုၢ်ဂၤ မုၢ်ဂၤဟ့ၣ်လီၤတၢ်မး နာ်က့အကိးဒၣ်လၢမုၢ်ဂၤမး မ့ၢ် အကိးမုၢ်ဂၤပိာ်မုၣ်လၢမုၢ်ဂၤလီၤ မ့မ့ၢ်လၢမုၢ်ဂၤပိာ်ခွါကိးလၢကၠီလီၤမး တၢ်မုၢ်ဂၤပိာ်မုၣ်တၢ်အသးပှၢ်တသ့ၣ်ညါလီၤ ညါဘီၣ်ပှၢ်နီၤမ့ၢ်န့ၣ် နာ်က့လဲၤဒီးနီၢ်ခုမိၢ်သ့ၣ်ကန့ၣ်ကလီၤဆဲးတဖျၢၣ်န့ၣ် ဒီပုၢ်ဝဲၢ် ပလဲၤပှ့ၤမတၤလဲၣ် ခုမိၢ်သံၣ်မတၤလဲၣ် အိၣ်ဘျီ ပလဲၤပှ့ၤလီၤဒီး နီၢ်ခုမိၢ်ဟ့ၣ်လီၤစ့ဘျီဒီး အဝဲလဲၤတီၢ်လၢနီၢ်ခုမိၢ်ကဲဘၣ် လဲၤတီၢ်ဒီးလၢယၤကဲလီၤ လဲၤတီၢ်ယၤနံၤမိၢ်လံ မိၢ်လံ ဒိၣ်တၢ်ဂ့ၤနီၤ ပှၤဒိၣ်တၢ်ဂ့ၤဘၣ်ဒီးဒိၣ်တၢ်ပိာ်ခွါဖးဂ့ၤညါ မ့ၢ် မ့ၢ်လံ ဒိၣ်တၢ်ဂ့ၤမ့ၢ်နဟးထီၣ်ကိးန့ၣ်လီၤ ဘၣ်ဂီၤလံ ဘၣ်ဂီၤလံ ဒီပုၢ်ဝဲၢ် ဝံၤလီၤတ့ ကျး အီၣ်ဃိးထံဒီး ဝံသိဆၢဘဲ နမူနဆၢဂ့ၤမး ဝံသိဒံးဘၣ် သးပ့ၤနီၣ်လၢမိၢ်ဂ့ၤသး မိၢ်ဂ့ၤသးတပာ်ကဘၣ် သးပ့ၤနီၣ် တၢ်ပူၤလၢဝဲလီၤဃါယၤတၢ်ပာ်ဘၣ်မံၤနၤ နီၢ် မ့ၢ် sorry လီၤနီၤ ခုမိၢ် လိၣ်ဘၣ်ခုဘၣ် မၤဖျဲၣ်ကဖျဲၣ်နီၤ မၤအါကလၢဒုး ပသးပှၢ်အီၣ်ပူၤဘၣ် okay နီၤ မ့ၢ် ဘၣ်လံ ဒီပုၢ်ဝဲၢ် ဝဲလီၤတ့ကျးလီၤ တ့ကျး ဖးန့ၣ်လီၤ ဖးန့ၣ် ကဲ ပကကၠီလီၤလီၤနီၤ မ့ၢ် ပကကၠီလီၤလီၤ ပကဒိးဟီၣ်က့ၤတၢ်သူထံတကပၤနီၤ မ့ၢ် ပှၤဃၢနီၤ ဒီပုၢ်ဝဲၢ် အဃၢဒိၣ် sorry sorry ပျဲ တၢ်သူထံမံၤ တၢ်ဃိးထံနီၤ ဒီပုၢ်ဝဲၢ် လီၤတ့ကျးလီၤယၤ ဝံၤလီၤတ့ကျး ကဲ ပတဲဘၣ် ပကဘျၢခီဆိဒ် ဒီပုၢ်ဝဲၢ်လီၤ ပကတ့ဟီၣ်ကဒါက့ၤလၢတၢ်သူထံတကပၤနီၤ မ့ၢ် ကဲ ဒီပုၢ်ဝဲၢ်နီၤ ဘျၢခီလီၤတၢ်ဃိးထံဝံၤလံနီၤ ဝဲဒီးပကဒိးဟီၣ်က့ၤပထိးညၣ်လီၤနီၤ ဖိမုၣ်နီၤ မ့ၢ် အဝဲဒီးတၢ်ဃိးထံဒီးဝံၤတပှၢ်လီၤ ဒီပုၢ်ဝဲၢ်တနံၤညါဖးန့ၣ်လီၤ နီၤ ဖိမုၣ်နီၤ မ့ၢ် ဖဲလီၤဆိတၢ်နၢမူယၤ ဖဲနၢမူလီၤဆိကဲးယၤ မ့ၢ် ဝဲဒီးဝံၤကဒီးလံ တနံၤညါဝံၤလၢဝံၤဖးန့ၣ်လီၤ ဝံၤဖးန့ၣ် ဘၣ်စးကွၢ်လၢမံၤပှၢ်ပိာ်ခွါမး ယထံၣ်လီၤဝံၤဧါ, ယသးမံၤပှၢ်ပိာ်ခွါန့ၣ် ထံၣ်လီၤမ့ၢ်တဝံၤဘၣ် နတဲတဲတဘူၣ်ဘၣ်ဒီပုၢ်ဝဲၢ်, အဘံဘၣ်မၤကဲ, ကဲပကမၤလီၤလီၤလီၤ, အနမူနသးဒ်န့ၣ်, ဒီပုၢ်ဝဲၢ်, ဝံၤလီၤ လီၤရ့ နမူသွဲၣ်တပၣ်ဒီးက့ၤ တၢ်န့ၣ်မူနၢဆၢ မူဂ့ၤသၣ်နၢနၢလီၤဝဲ တနံၤ နၢနၢလဲၣ် အတခါန့ၣ်ဒ် မူဂ့ၤသၣ်ဒ်နၢနၢ နၢနၢတဝဲတၢ်လီၤ အဒၣ်မ့ၢ်စ့နီၤ မ့ၢ် မၤလီၤအံသၣ်တၢ်ဖီဆၢလီၤနီၤ အံသၣ်တၢ်ဖီဆၢကယီစိလီၤ တနံၤညါထီၣ်ညါပှဲၤ မီၤခါတဘ့ၣ်လိာ်ညါတၢ် ပှၤမ့ၢ်တပှဲၤဘၣ်သ့ဘူးဒီး နၢနၢ အီၣ်ဘျဲဘျဲတမိၢ်တပၢ် မ့ၢ် နီၤ မ့ၢ် အီၣ်ဝံၣ်ဝံၣ်အီၣ်ဆၢဆၢ အီၣ်ဘျဲဘျဲအီၣ်ကးကး ဘၣ်မး လီၤနီၢ်ကယီက့ၤဘၣ်လၢ ယမ့ၢ်ဝဲပိာ်ခွါန့ၣ် ကဲအီၣ်လၢမး အီၣ်ကယီအါနီၤ မ့ၢ် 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 ဆၢနီၤ ယမ့ၢ်ဝဲပိာ်ခွါန့ၣ် ညါကဲကီၤလၢလီၤတပူၤ အကဲတိခိၣ်ဒိပူၤလၢနီၢ်က့ၤဒၣ်မ့ၢ်တိၢ် တၢ်မၤနီၣ်မၤဃါ မ့ၢ် လီၤလံဒီးဝဲ ထီၣ်ညါလီၤအဂ့ၤမုာ်နီၤ ညါနၢယ့ ညါနၢနၢ ဝံၤလီၤတ့ၢ်ကျးမ့ၢ်ဝဲ အန့ၣ် မ့မ့ၢ်လၢဒ်သိးထီၣ်မံၤညါလီၤန့ၣ် အံၣ်တန့ၢ်ဧါဘၣ် ဘၣ်ဃ့ၢ်ဒံး တၢ်ကျးကၠိဖိမံ မံ တမံချ့မး တၢ်ကျး မံချ့ အညါတပှ့ၤဘၣ်န့ၣ် အလဲၤဒီး တၢ်ဖံးတၢ်ဖု မဲာ်လီၤမး မ့ၢ် မ့ၢ်ယပၢ်န့ၣ် တနၢ်ဟူကိးမဲာ်ဆါဘၣ် မ့မ့ၢ်လၢယမိၢ်န့ၣ် ကိးမဲာ်ဆါမးမးလီၤ ပှၤတဂၤန့ၣ် မ့ၢ် ဒ်သိးမ့ၢ်ဝဲပိာ်ခွါန့ၣ် ကိးမးမးယဲလီၤ နီၢ်မိၢ်လီၤ မ့ၢ် ကမၤလီၤဆိတနီၤလီၤ ကမၤလီၤတၢ်လီၢ်ခံတနီၤဒီး မ့ၢ် ကမၤလီၤဒီး ကအ့စ့ဘိ ဘိဘိဘိဝံၣ်ဝံၣ်နၢမူနၢဆၢ ပာ်လီၤဟီၣ်ခုၣ်ဘၣ်ဝံၣ်လံ ဝံၣ်လံနီၤ ကဲလဲၣ်နီၤ မ့ၢ် အိ ပှၤဟီၣ်လၢ နမူဒိဟးဒိညါ မ့ၢ်ဒီး တ့ကျးလီၤယၤ တ့ကျး ညါန့ၣ်န ကဲမီၤခါဂီၢ်ဒိၣ်ဘ့ၣ်နီၤ မီၤခါဘ့ၣ်တခါဒ် မီၤခါတဘ့ၣ် နီၢ်သူမိၢ်မၤဆါအီၣ်ပအံၤနညါတဘ့ၣ် လၢအိၣ်နီၢ်မိၢ်ဟံၣ်ဘ့ၣ် အီလၢလဲၣ်ဘ့ၣ်နီၤ မ့ၢ် တၢ်ဘ့ၣ်အတကၢၢ်ဒိၣ်ကဲး လၢဝဲဘ့ၣ်လဲၣ် လဲၣ်နီၤ လဲၣ်ဒိၣ်နီၤ ဒီး နီၢ်သူမိၢ်လၢလၢညါခါကဲပှၤမၤဆါအီၣ်ပအံၤမးဒီး မၤဆါအီၣ်ပအံၤဘၢမုၢ်ယဲၢ်နီၤ မ့ၢ် မ့ၢ်ပအံၤမၤခီနီၤ လီၤတံၢ်ကျးနီၤ မ့ၢ် လီၤတံၢ်ကျး ကဲ ပကခွဲးနၢမူထီၣ်ဆိနီတပျၢ်နီၤ ကဲ ဖိဒိၣ်ဝဲနီၤ ခါခါဒီး တၢ်သူထံဒီးဘၣ်ဂီၢ်လံနီၤ မ့ၢ် နီၤ မ့ၢ် လီၤတံၢ်ကျးယၤ မ့ၢ် လီၤတံၢ်ကျး မံၤထီၣ်ကယီကယီလံနီၤ ပကဖျါထီၣ်ကီၢ်စ့ၢ်သၣ်ကဲးနီၤ မ့ၢ် တၢ်နၢမူထီနီၤ ဝံၣ်ဝံၣ်လီၤဒီး တၢ်ဒီးဝံၣ်ဝံၣ် နၢမူနၢဆၢဂ့ၤမး နၢမူနၢဆၢ မၤအီၣ်လၢဝံၣ်ကတၢၢ်လီၤ မၤအၢမိၢ်ပၢ်လၢဝံၣ်ကတၢၢ်လီၤနီၤ မ့ၢ် တနံၤညါဒီး ဖိမုၣ်ဖိခွါသ့ၣ်ဆိကမိၣ်ဒီးအီၣ်ဒၣ်ဒီးဝံၣ်ဖးန့ၣ်လီၤ တနံၤညါဒီး မ့ၢ် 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 ပှၤယဲဒၣ်ဒီးယဖိဒီးမံဆူၣ်မးဒီး ယဖိကျးကၢၢ်တၢ်ဒီး ကၢၢ်လီၤသးပာ်လီၤဘၣ်ဒီး ပာ်လီၤဆံးခါသ့ၣ်မံဆူၣ်ပျံၤယဲလီၤ သူၣ်လီၤတခီမဲထီၣ်တခီအကဘၣ် ဘၣ်ဒီးသူၣ်လီၤတခီမဲထီၣ်လၢတခီလီၤ တမ့ၢ်လၢနွဲၣ်လီၤဘၣ်ဒီး မၤဒီးတၢ်နၢမူစဲးလီၤ မ့ၢ် တၢ်နၢမူနၢနၢတနံၤညါဒီးဘၣ် တၢ်နၢမူနၢနၢ မ့ၢ် တန့ၢ်သူၣ်အီၣ်ဘၣ်ဒံးဘၣ် သူၣ်အီၣ်လၢန့ၣ်အီၣ်ဘူးကလၢာ်လဲၣ် အဂီၢ်ပြံမး မၤလိလၢကသံၣ်သီပၢ်ဘၣ်ယဲတဘၣ် သံၣ်သီပၢ်ဘၣ် သံၣ်ပၢ်ဘၣ် တဂ့ၤ တဂ့ၤတဝဲတၢ် တဝဲတၢ်ဒီး အဂ့ၤမးလဲၣ် တၢ်ဒီး ခိၣ်ခိၣ်ဒီးမၤပြံကဒံအဖီထီၣ်ဒီးမၤဒီးလံဝံတၢ် မ့ၢ် အပြံကဒံအဖီထီၣ်န့ၣ် ပြံကဒံလၢအပှၤလံဘၣ်ဒီး တၢ်နၢမူနၢသးဘၣ်ဂီၢ်လံဒီပုၢ်ဝဲၢ် ယဲယဲဒ်လီၤတံၢ်ကျးလီၤ လီၤတံၢ်ကျး လီၤအီၣ်လီၤအီၣ်ဒီးဖဲအီၣ်ဘၣ်တကိး ဝံၤလီၤတံၢ်လီၤ တၢ်နၢမူနၢသးစိ ပကမၤဒီးမၤခိၣ်လၢတကဲးဖိနီၤ မ့ၢ် မ့ၢ်ဒ် လၢမုၢ်ဖၢလီၤဆိဝဲတလါန့ၣ်ဘၣ်မး တန့ၣ်နီၤ မ့ၢ် OK ဘၣ်ဂီၢ်လံ ထီၣ်ညါကသူနီၤ အီၣ်ဘၣ်တကိး တ့ၢ်ယၤဒီး မၤလၢသိလိာ်နီၤ ယၤဒီးအီၣ်ဝံၣ်ဒိၣ်တၢ်သိလီၤ ညါဝါမးနီၤ ညါလီၤဂာ်ထီၣ်သိလီၤ အီၣ်ဝံၣ်တၢ်သိလီၤ ဘၣ်တကိး ထီၣ်ညါကသူ ဝံၣ်ဝံၣ်လီၤဒီး ဝံၣ်ဝံၣ် ဆၢဘဲဘဲ ဘၣ်လံ ကၠီလီၤလီၤယၤ, မ့ၢ် ကဲဒီပုၢ်ဝဲၢ် ပကကၠီလီၤလီၤနီၤ, ဖဲညါဒ်တၢ်အီၣ်တၢ်အီဒ်ပှ့ၤလၢာ်လံနီၤ, မ့ၢ် ဘျီပအီၣ်ဘၣ်တကိးမ့ၢ်ဟီနီၤ ကိးမီနီၤ, မ့ၢ် ကဲပကဘျၢခီလီၤဘျီအီၣ်တကိးမ့ၢ်ဟီဒီပုၢ်ဝဲၢ်နီၤ, မ့ၢ် ကဲဒီပုၢ်ဝဲၢ်ဒီး တခါဒ်တ့အီၣ်တ့အီဝံၤလံနီၤ, တဂီၤညါဒုးအီၣ်တမိၢ်တပၢ်ဒုးဝံၤလီၤ တ့လီၤစံးဘျုးအံၤမုၢ်အဒါန့ၣ် တ့အီၣ်ဒိၣ်မး လၢသဲဒုးအီၣ်ပှၤတၢ်ပှ့ၤနီၤ, တဂီၤညါဒုးမိၢ်ပၢ်ဒုးအိၣ်ခိးဝဲဒၣ်ဒုးတ့အီၣ်က့ၤတၢ်ယံာ်တစဲးနီၤ, ခိၣ်လ့အီၣ်တစဲး sorry, လၢဒီပုၢ်ဝဲၢ် ပအီၣ်ဘၣ်တကိးဝံၤဝံၤလီၤ တၢ်ဂီၤညါဒုးတၢ်အီၣ်တၢ်အီဒုး နၢနၢမ့ၢ်ဧါဖိဒါ, လၢ အူ ထီၣ်ညၣ်နီၤ ဒီပုၢ်ဝဲၢ် ထီၣ်ညၣ်ခံကဘံၣ်နီၤ, ထီၣ်ညၣ်ခံကဘံၣ်, သိတၢ် သွဲဘိတိၢ်, ဘျီဒုးဒီး ထီၣ်သူထီၣ်ပှ့ၤချီဆံခံလီၤခီဒီးတၢ်ဒိးတၢ်လၣ်နီၤ, မိၢ်နဆိကမိၣ်ကဝံၤလီၤတ့ဧါ, သွဲဘိတိၢ်န့ၣ်တၢ်လၢပျၢၤ, ကဲ ပယါဘၣ်တကိးဒီပုၢ်ဝဲၢ် တယါဘၣ်ခါလီၤကထုးလီၤလံ, ဖိကဒါ, နဲသ့ကဘၣ်တ့ဒီး လဲၤသ့ကစဲးဒၣ်ဘၣ်န့ၣ် စံးဘျုးအါဒီပုၢ်ဝဲၢ်ကိးဂၤဒဲးနီၤ လၢဟ့ၣ်ဂံၢ်ဘါပှၤ, ဒီပုၢ်ဝဲၢ်အိၣ်ယံၤအိၣ်ဘူးသးခုဒီးစံးဘျုးအါဒီပုၢ်ဝဲၢ်ကိးဂၤဒဲးနီၤ, မုၢ်အဖါတံၢ်ကိးဂၤဒဲး ဘၣ်ဆိၣ်ဂ့ၤအါနီၤ, အီၣ်ဘၣ်တကိးဟီၣ်ခါဒုးလီၤတ့ၢ်ကျး, ဝဲဒုး ပလီၤလီၤ တၢ်ဒိးဆါဖိကိးဂၤဒဲးနီၤ, မၤန့ၢ်အီၣ်တၢ်မၤသ့အီၣ်အိၣ်ကိးဂၤဒဲး, ဝံၤလီၤတ့ ဝံၤလီၤတ့ မ့ၢ်ပပၢ်ဘူးတဂၤတပှၢ်လီၤ မ့ၢ်ဟဲဘါယွၤတပျၢ်ယဲ ပှၤမွဲအိၣ်ခိးယၤ, ဘူးတဂၤဘျၢတဂၤလီၤ, တၢ်ခိၣ်ထံလီၤကၠီၤဘၣ်ဂီၢ်လီၤဝဲ, ဒီးဝဲအီၣ်မးတကိး, ဖိဒိၣ်ကၢ်လံ, ယမ့ၢ်ဝဲပိာ်မုၣ်ဟဲကိးမုၢ်ကိးတဲ ခိၣ်လီၤအီၤခါလီၤအီၤလၢထီ, ယဲနီၤ, တပူၤညါမးယၤ, တကယၤဘူးတုၤအီၤ, ယလီၤတဲတကဲလဲၣ်, အဝဲ ယမိၢ်ဟီတၢ်ဘၣ်တၢ်န့ၣ်, ယမိၢ်ဟီမးဒီး, ဝံၣ်မး ဘဲမးဒီးဝဲ, ဘၣ်တကိး, ထီၣ်ညါဒီးဝံၣ်မးမးလီၤ, အဘၣ်တကိး ယမ့ၢ်သံ ယဒီပုၢ်ဝဲၢ်ကိးဂၤဒဲးနီၤ, ဝံၣ်မး ဝံၣ်လီၤတ့ကျး မ့ၢ်တဂီၤညါဒီး, အန့ၣ်လီၤ. ပာ်ဘျီထီၣ်ညါဒီး, ပာ်သွဲဘိပာ်, ခုမီ, ဘၣ်, တၢ်အီၣ်လၢပျၢၤဒီးနီၢ်သူဘူးတၢ်, သွဲဘိ, မ့ၢ်, သွဲဘိ, မၤစုမ့ၢ်ထီၣ်ဒီး, ဘၣ်မၤပူၤနီၤ, ဂၤခါဂၤခါယဲ ယဲယလီၤဘဲယၤဘျီ ယအိၣ်လၢတၢ်ဘူးဘူးလဲၣ်, ကိးက့သၣ်ဖဲအမံၤဘၣ်လီၤဆၢ, ဝံၣ်လီၤပျၢ်ဘၣ်, ဝံၣ်လီၤပျၢ်ဒီး, ဒိၣ်မး, မၤဘၣ်ကဲကီကီဒီး, တၢ်ဒိးလိၣ်တီၢ်ခိၣ်ပာ်လံ အဝဲဝံၣ်လီၤတ့ကျးလီၤ, မ့ၢ်ဘၣ်တဲပူၤ, အဝဲမၤတကျးဒီးပှၤတဂၤ, ပှၤသးပှၢ်ညိ, နီၢ်ဖၢ, အမ့ၢ်ကဲလံထဲန့ၣ်ကလီၤနပၢ်နီၤ, ဘၣ်တကိးဒီးဝဲအိၣ်ယိဘိ, မုၢ်တံၤကိးဂၤ, ဝံၣ်မး, ဝံၣ်မး, အိၣ်လၢခီပူၤ အိၣ်လၢခီဖျါ ဘၣ်တကိးလၢ အကဲကၢ်သိး ယပၢ်န့ၣ် ခိၣ်ဝါန့ၣ် နကီၢ်နခိၣ်ဝါမးမ့ၢ်ဘၣ်ဘၣ်နီၤ, ဖဲမုၢ်ဂီၤလဲၤတၢ်ဃ့မဲာ်ဖီလီၤဒီးတၢ်လီၤ. ပၢ်မ့ၢ်ဟးထီၣ်မုၢ်နီၤကွၢ်က့ၤဒံးမ့ၢ်ဧါ, ခံနွံ, ခံနွံညါဒီးပဝဲ, အဝဲ, လၢတၢ်လံ, ပၢ်မၤန့ၢ်ပပၢ်, နီၢ်ခုဒုးတသီၣ်ပျဲဘၣ်, အဝံၤနီၢ်ခု နဘဲယၤဘျီတၢ်တချုးလၢၤ, နယဘါယွၤ ယဆိကမိၣ်လၢယဒိၣ်အီၣ်ဝဲလၢအီၣ်လံဧါ, ဒိၣ်ဟဲကအုဘျုးဘဲဟဲ ဝံၣ်မး, ဘါယွၤဖဲတတီၤ, ပှၤတၢ်တၢ်န့ၣ်ကွၢ်, မၤမံၤန့ၣ်ပၢ်, မၤမံၤ, ဖးန့ၢ်ဝဲဒၣ် ဖးန့ၢ်ဝဲဒၣ်, ဝဲဒၣ်တ့ကျါဘၣ်လဲၣ်, ဝံၣ်မးတ့ကျါ, အဝံၣ်မးတဝဲ, အထံၣ်ဒီးအမိၢ်, မူခိၣ်စူၤလံဒီးပှဲၤ တၢ်ဆိၣ်ဂ့ၤလီၤ, ပဘၣ်ကိးမ့ၢ်မူခိၣ်စူၤဒ်အဃီလီၤ, ဝဲလီၤကထုးနီၢ်ထံၣ်ဘၣ်လၢခွဲးလီၤမ့ၢ်လီၤကထုးလီၤ, လီၤကထုးဘၣ်အီၣ်လီၤမ့ၢ်ဒ်အတၢ်စူၤ နတ့ကျါလီၤ, ဘၣ်ဆိၣ်ဆိၣ်ဝါ, ဆိၣ်ဆိၣ်ဝါ ဒီပုၢ်ဝဲၢ်ကိးဂၤဒဲး ကဘၣ်ဆိၣ်ဆိၣ်ဝါနီၤ ကမနီၤ, တ့ကျးတနံၤညါ အီၣ်ဘၣ်ကိးဝံၣ်မး မၤအီၣ်ဘၣ်, ပညါနနၢၤဝဲဝဲ, ဖုဖုဧၢ, အီၣ်ဘၢဘၢနီၤ ဖုဖု, မံၤဘိဘိန့ၣ် ပၢ်ဖဲန့ၣ်ဒီး, အိၣ်လၢန့ၣ်ခွးယံၤဒီး မံၤဘိလၢ နာ်က့ဒီးမံၤဘှဲဟဲအီၣ်မ့ၢ်တဝဲ နာ်က့ဒီးဘၣ်ဟဲဘိမ့ၢ်လီၤ, မံၤဘှဲဟဲဘိတဘိ, ယမိၢ်ဟဲကၠီတကးလါမး, ပှဲၤဒၣ်ပမ့ၢ်မး, မုၢ်သံ, မုၢ်သံ, မုၢ်သံမ့ၢ်ဖီမ့ၢ်လၢ, မံၤပူၤဒီးဘၣ်လၢသွၣ်လၢ, တန့ၣ်အသိး နကဲဒၣ်မၤသးဖိဒိၣ်မုၣ်ဖီမ့ၢ်လၢညါ စီၤဖိစီၤဖိဒိၣ်မုၣ်သးလၢဖီသ့ဘၣ်ဘၣ်ယၤ, ညါဒီးဒိၣ်ကကဒါ, ညါနနမ့ၢ်တနံၤညါန့ၣ်, ပကဒါ, ပစံးဘျုးဖဲဒၣ်, တၢ်အဲၣ်ဒိးလၢတၢ်ဘျုး လီၤတ့ကျးလီၤ နီၢ်ပဒါနီၤ, ဟးန့ၣ် ဘၣ်မုၢ်ဂၤဒီးတံၤဒိၣ်မး, တဲပှၤတၢ်အီၣ်ကွံာ်, အဝံၣ်မး, ဝံၣ်မး ဝံၣ်လီၤတ့ကျး, ပဒီပုၢ်ဝဲၢ်ကိးဂၤဒဲး, မ့ၢ် ဝံၣ်လီၤတ့ကျးမ့ၢ်အဃိဒီး မၤကိးယါန့ၣ် ခိၣ်ဆူၣ်တၢ်ကပှဲၤဘၣ်, ယနီၢ်ဖိဆံးတဲဝဲဒၣ်, ဝံၣ်မး, ဘဲမး, နမ့ၢ်မံ, ဒီပုၢ်ဒီဝဲၢ်လၢမုၢ်လၢကီၢ်, မ့ၢ်လၢဘုးအီၣ်နီၤ ကွ့ဘိမ့ၢ်အတိၢ်ဘျဲးဘၣ်, နီၢ်ကၠီတဲဝဲဒၣ်မ့ၢ်အီၣ်မ့ၢ်လီၤကီၢ်သးက့ၤ, မ့ၢ်ဒီးနီၢ်ကၠီလဲၤလီၤတၢ်ဒီးန့ၣ်, တဒုတကူဘၣ်, လၢမဟါမုၢ်ဆါလံ, တဒုလီၤဖဲမဟါမုၢ်ဆါခါလံ, ပ့ၣ်လၢၤဘၣ်, ခံဆံတနံၤပယီၤလၢဃီန့ၣ်န့ၣ်လဲၣ်, တနံၤလီၤ, တမး, နပုၢ်ဝဲၢ်, ယိဘိမးတကီၢ်လီၤ, လၢမုၢ်တကီၢ်, အလီၤစၢ်လၢဘၣ်တီၢ်, ယလီၤဘဲယၤ ယကိးယုၢ်ဝံၤလဲၤအီၣ်ကဲဘၣ်နီၤ, မဟါမုၢ်ဟါ, ညါနမံၤသီတယၤ ယါကးကးလီၤနီၤဘၣ်နီၤ, ဘၣ်ယါလၢကးကးတဲ ဝံၣ်ကိးမး, ဘျီမ့ၢ်နၢၤနီၢ်မိၢ်နီၢ်ပၢ်, တဘိတိၢ်မးဒံးဧါ, တဘိတိၢ်မုၢ်သၣ်ဟဲဒိၣ်, တၢ်လၢတဘိမုၢ်သၣ်အါဘၣ် ဝံၣ်မးနီၤဝဲ, တဘိတိၢ်ထီၣ်ညၣ်ကိ, ယဖိကဒါစ့မး, အီၣ်မ့ၢ်နကစၢ်အသဲ အီၣ်မ့ၢ်နကစၢ်အသဲလီၤ, တၢ်မၤလိဂ့ၤနီၤဝဲဒၣ်နီၤ, ယဘၣ်လူၤဘျီလၢဝးဝးအံၤမးတၢ်ကိးညါ, မိၢ်တၢ်ဘျုး, ဘၣ်ယိၣ်ကျိတဒံး, ညါကပၢၤမးနီၢ်မိၢ်, တကဲန့ၣ် နီၢ်ဘၣ်ဒိလီၤဝဲ ကွၢ်ပရၢလၢန့ၣ်, နီၢ်ဘၣ်တဲအီၤယၤလဲၣ်, တဲအီၤအီပျဲၢ်, မဲာ်ဒိၣ် မၤဘဲမး, အဘျဲဒံး, မၤဘျဲဒံး, အဘျဲလဲၣ်လဲၣ်အီၤမနုၤ, ကါလီၤဝဲဒၣ်, တၢ်အီၣ်မ့ၢ်ဝံၤတၢ်လံ, အီၣ်မ့ၢ်ဝံၤတၢ် မၤအီၣ်ကိၣ်ယဲ, အီၣ်မ့ၢ်လၢဖံနဘိ, အီၣ် ကမၤမ့ၢ်ဧါ, ဆိကမိၣ်မ့ၢ် ဒီးအီၣ်ဘၣ်ကန့ၣ်ခီခီ, မၤအီၣ်မ့ၤဒံးကဒီး ဖိခွါ, အီၣ်မ့ၤလၢအီၣ်မ့ၤနီၤ, မ့ၢ်မ့ၢ်လီၤ. အီၣ်ဘၣ်တကိးတပှဲၤဝံၣ်မး, လီၤတ့ကျးဘၣ်, လီၤတ့ကျး, သွဲဘိ, တၢ်လီၤတၢ်လၢ်, ခိးညၣ်ကတိၤ, တၢ်မ့ၢ်တၢ်သွဲဘိတဘျဲးဘၣ် အီၣ်ဘူၣ်ဘၣ်, သွဲဘိဒီးဘၣ် ဖီဝဲဒၣ်ခိၣ်လၢ သွဲဘိက့ဝဲဟးပှၢ်ပူၤ ဖီဒၣ်လၢခိၣ်လၢာ်ဒံးမး, လၢအဝဲဒၣ် နီၢ်တခိၣ် အတံၢ်န့ၣ် ဘဲမး, အဝံၣ် အဘဲပဲဒီး ဝံၣ်မးဒီးဝံၣ်ကိးမီၢ်, အီၣ်ဘၢဘၢ ထီၣ်ညါဝဲမး, အီၣ်မ့ၤအါနီၤ, နီၢ်မူနီၢ်ပၢ်, 5 ကံလိဒီး တူၢ်, ညါယိယိ 5 ကံလိ, အီၣ်တနီၤလဲၣ် တူၢ်ပှ့ၤ, တူၢ်ပှ့ၤဒီးဘၣ်တီဒံးတစဲးဖိဒံး ဝံၣ်မး တကျးဝဲ, ဝံၣ်ကိးမီၢ်, အီၣ်ဘၢဘၢမး, ဝံၣ်မးလၢပှဲၤ, တၢ်ဒီးဘီၣ်ဘီလီၤ, တၢ်ခဲန့ၣ် ဒ်ပာ်, လၢတလးချီထိးတၢ်, နဟဲမုၢ်အီၣ်က့ၤတကဒိၣ်, နဟဲဒီးတကဒိၣ်နီၢ် ခုမိၢ်ဟဲဒီးတၢ်ခံကဒိၣ်, အိၣ်ခံကဒိၣ်ဒီး ခုမိၢ်ဟံးအီၤခံကဒိၣ်လံ နဟဲအိၣ်ဒီးကဒိၣ်ယၤဘၣ်ဘၣ်န့ၣ် ယဃၣ်ဃၢၤတဂၤဟီ, မ့ၢ်, ဆါဝဲဂၤဒီး, ဝံၣ်မး, ကလိဟဲမိၢ်, ကလိဟဲမိၢ်စးဒၣ်န့ၣ်, နပှၤဝဲနီၤ, ယတသ့ၣ်ညါညီနီၢ်ဂၤသး, ဖိသၣ်လဲၣ်, ညါဘီလဲၣ်နီၤ, လၢဂၤဂၤ, ခီကဘိ, ဝံၣ်မး အမါကွၢ်ဝဲအမံၤပှၢ်ထီၣ်ညါဝံၣ်မး, နီၢ်မ့ၢ်ဝံၤနကိးဃာ်ပှၤဖျီမၤဘၣ်ဝဲလၢနဃုမးနီၤ, အဝံၣ်မးမး, အဝံၣ်မး, အမုၢ်ဟါလၢအဝံၣ်ဒီး တၢ်ထီၣ်ညါအီၣ်ဝဲထီၣ်ညါဘူၣ်ကိးမုၢ်နံၤ, မ့ၢ်ဝဲလဲၣ်မး, ယလဲၤနဟံၣ်ဘၣ်စံၣ်ထီၣ်ညါလီၤန့ၣ်, ယလဲၤတနံၤန့ၣ် ကွၢ်လီၤဒီးမိၢ်လဲၤအိၣ်ထံ, တနံၤန့ၣ် ကွၢ်မိၢ်လဲၤအိၣ်ထံ ကလဲၤအီၣ်ဝဲ, အီၣ်လၢပှၤဒၢးဒီး, မ့ၢ်နအီၣ်မးလဲၤလဲၤကၠီၤဘျီမး, ယမ့ၢ်လဲၤကိးဟးဟးဒီး စံၣ်ထီၣ်ညါလီၤဟး, မၤအီၣ်မ့ၢ်အီၣ်မ့ၢ်, ကနီၣ်ဖိဒါကဲ ဘၣ်ဖိလံၤအဆူၣ်အချ့အဘျုးဖှိၣ်ဆၢန့ၣ်, ဘၣ်ပဖိဖျိၣ်စ့, ပဘၣ်ဘျုးဖှိၣ်ဆူၣ်ချ့မၤသ့အိၣ်မၤထီၣ်ထီလၢဟီၣ်ပှဲၤဟီၣ်ချ့, အိၣ်လၢခီပူၤအိၣ်လၢခီချၢ, မၤသ့အိၣ်မၤထီၣ်ထီ, လၢလိၣ်ဘၣ်လီၤကိးန့ၢ်ဘၣ်ဒၣ်ဝဲကိးမံၤဒဲး, နမၤဒီးဝၤ, ခိၣ်ဒီးလံ နီၢ်ခုဘု, ဖီနီၢ်ခုဘုထီၣ်ညါ, နီၢ်ခုဘုအတလၢာ်ဒံးဘၣ်န့ၣ် စံၣ်လံ, ညါတလၢာ်ဒံးဒီးဘၣ်, ဘၣ်ယကီးလၢတၢ်, ကဲပူၣ်နၤဘၣ်ကီးလၢ, ဒ်ဒိၣ်, ခုဘုဘၢဘၢလီၤယၤ ကပျၢၤတၢ်ကလၢအီၣ်ဒီးအီၣ်ဘၢဘၢလီၤနီၤ, တၢ်ဖံးတၢ်မၤဘၣ်မၤကိးမုၢ်နံၤလံယၤ, နီၢ်ဖိမးနီၤ, ဝံၣ်မးဒီးပဝဲဝံၣ်တပှၢ်, ဝံၣ်ကိးမီၢ်, မၤဆူၣ်ဘၣ်, ဘၣ်အန့ၣ်ဘၣ်လံ နီၢ်မိၢ်နီၤ, ဘၣ်အန့ၣ်ဟံၣ်တဲဒၣ်ဘူၣ်ဘၣ်မ့ၢ်ဘၣ်ဟံၣ်ဘိလီၤဝဲ ဝံၣ်ကိးမီၢ်, ဝံၣ်မးဘဲမး, ဘဲမး, မူခိၣ်ဘှ့ၣ်ဘှ့ၣ်လီၤ တီၤတၢ်တီၤတၢ်, သ့ယဲနီၤ, အိၣ်လီၤကဟီဒၣ်လဲၣ်, ဝံမးနီၤ, ဝဲ, ကဒၢကလံၤ, မ့ၢ်ဒီးမိၢ်ပၢ်ဝံမး, မူခိၣ်ထူက့ၤ မူခိၣ်ကိၢ်ယဲ, ဖဲန့ၣ်, ဖဲန့ၣ်, အီၣ်မးတကိးဒီး, ပဒိၣ်အီၣ်ဘျီ, ဒီး, ဟဲက့ၤအီၣ်မးတကိးလီၤ, မုၢ်ဒါလီၤမ့ၢ်, မ့ၢ် အီလၢကျီညၣ်လၢ ကဒိၣ်ဒါလၢ, ကျီညၣ်, ဝံၤကျါ, ဟဲက့ၤအီၣ်မးတကိးလီၤ. ဝံကိးမီၢ်ဘဲကိးမီၢ်, ဘဲကိးမီၢ်မ့ၢ်ဝဲပိာ်ခွါယၤဝဲတနလၢဝဲကဲနီၤ, နကလဲၤအီၣ်ဒီးခဲမဟါတဝီဒီး, နက့ကျါလီၤနီၤ, ဝံမး, တၢ်ဘျုးလဲၣ်. ဝံမးဒီးဝဲ, ဝံကကး, နကဘၣ်နီၤ, ကကး, နတ့ကျါ, အဘၢဘၢနီၤ ကဘံ, တၢ်မ့ၢ်တၢ်ထီၣ်သူၣ်ထီၣ်ဖှံလၢလဲၤက့လီၤ, မ့ၢ်, ဝံဒီးမး ဆွံဟီၣ် ဆွံဟီၣ်မး ဆွံဟီၣ်န့ၣ်, အတကွၢ်ထီၣ်လၢက့ၤ, တ့ကျါလီၤဒီးဝဲ ဖဲန့ၣ်. ယဟဲနီၢ်မတပူၤမး ပာ်လိာ်ထံတချုးလၢၤ, ဟဲလီၤဘျဲယၤန့ၣ်, ဒီပုၢ်ဝဲၢ်, မုၢ်ဘၣ်ပိာ်မုၣ်တအီၣ်လၢဒိၣ်နီၤ, ဂၤနကဘ့ၣ်တၢ်ဒ်လီၤ, နီၢ်ကမိၢ်လီၤ. ဝံမး, ပှၤတၢ်ဖိ, တ့ကျါတနံၤညါဖဲန့ၣ်, ဘၣ်ယွၤပျၢ်ထံခီ, ယွၤမတပူၤဟဲထံၣ်လၢ ဝံကကး တဘိအီၣ်ဘၣ်လၢမုၢ်ဘၣ်, အီၣ်လၢကၠီလၢဘဲ, မ့ၢ်, ကမီၣ်ဒံးလီၤ, ဝံကိးမီၢ်ဒီးဝဲ, ဝံလီၤတ့ကျါ, အမ့ၢ်နၤဒီး, ခါဒီးကး ညၣ်အိၣ်ဒံးဒီး, ကးကဲလီၤ ကမိၢ်အီၣ်ပှၤတဲလီၤလံ, စံးဘျုးဘၣ်မုၢ်ဂၤဒါဒီး တံၤအဲၣ်ဒီးဟံၣ်ဖိဃီဖိကိးဒဲးနီၤ, ဒီးတဲဒၣ်ပှၤတၢ်အီၣ်ပှ့ၤ, တၢ်ဘျုးဒိၣ်မး, စံးဘျုးဘၣ်ဒီပုၢ်ဝဲၢ်ကိးဒဲး လၢဟ့ၣ်ဂံၢ်ဘါပှၤထီဘိနီၤ, အီၣ်ယံၤအီၣ်ဘိ, ဖါတံၢ်ဖိဒိၣ်ကၢ်လံၤကိးဂၤ, တၢ်ဘျုးဖးဒိၣ်ကိးဒဲး, ခါဒီးယၤဒီးအီၣ်ဝံၤလံနီၤ ယကလဲၤအီၣ်ဆိထံဒံး, တၢ်ဘျုးဖးဒိၣ်ကိးဒဲးလီၤနီၤ, ပကအီၣ်ထံက့ဒီး ခီညါဝံမးလၢၤဘၣ်, နီၢ်ခုခါဝဲဒီး, နၢၤက့ဘၣ်နီၢ်မ့ၢ်နီၤ, ခီညါဝံမးမ့ၢ်ယၤန့ၣ်ကွၢ်, လၢမုၢ်ကၠိကိးတံတၢ်ဝဲ, အတၢ်ဆၢဒိၣ်, ကိးတံတၢ်မံ, တၢ်ပူၤဒုး စံးဘျုးဖိဒိၣ်ဒါန့ၣ် ဖိဒိၣ်အဲၣ်ဒိၣ်မး, အမး, တုၤလီၤခီဖိ, မၤသ့အီၣ်မၤန့ၢ်အီၣ်ဖိ, မ့ၢ်တၢ်လီၤန့ၢ်အကိးမံၤဒဲး, တၢ်တလဲၤဒဲးမး, အခဲလဲၤဒဲး, ကးထီၣ်လံကဲ, လီၤဘဲယၤန့ၣ် ထွံထီၣ်မးထွံထီၣ်ယဲလီၤ ဟဲက့ၤအီၣ်ဘၣ်တကိးဒီးမံၤဒီးပှၤဒီး, ဝံမးအီၣ်ဘၣ်တကိးဃုာ်တအိၣ်ဒီး ကျီၢ်ညၣ်က့ၤ ထီၣ်ညၣ်က့ၤ ဘၣ်ယၤ, ဝံကတၢၢ်, မၤစုလီၢ်ဝံၤအမး, မၤစုလီၢ် ဝံၤလီၤသ့ကျး, ဝံၤလီၤသ့ကျး, ဘီဘီန့ၣ် ဟပကးညါ, ဒၣ်ထီၣ်ညါ, ယဲၢ်ကံလိဘျီအီလၢၤဘၣ်ကဘၣ် ထီၣ်ညါ 3 ကံလိလဲၣ်မး, အပှ့ၤ 2 ကံလိ, ဒီးညါ 3 ကံလိ, ပှ့ၤ 2 ကံလိလီၤ. ဝံၤမး, ဒီးကမီၤ, တၢ်ခိၣ်ထံဆိလၢ တၢ်ဒဲးဘၣ်ဒီးပှၢ်ဒိၣ်ကဲး, ဝံၤကဟီ, တၢ်ဘျုးဖးဒိၣ် ကိးဂၤဒဲး, ဖုလီၤခုမိၢ်, ဘၣ်ခီဒံးအီၤန့ၣ်ဒၣ်, ဘၣ်ဘၣ်လၢ, မ့ၢ်ခုခုမိၢ်ဒီးနၢ်ပှဲၤ, တၢ်နံၤညါပှၤ, မၤလၢထီၣ်ညါကဘၣ်ဒီးလီၤလၢကဲအိၣ်ကစံအီၤ, အိၣ်ကစံဖီဖီအီၤ, လီၤတံၢ်ကျးလၢယကမီၤ, ဖးန့ၣ်, ဖးန့ၣ်, ဘဲမး, ဝံၤမး, ဝံၤလီၤတံၢ်ကျး, တၢ်ဒိးဒ့ဒံးဒီး, ဘၣ်ဝဲ, ပှၤတၢ်ကိၢ်, တၢ်ကိၢ်ကဲလီၤလၢတၢ်အၢ ဖဲမဟါယလဲၤလီၤကၢ်ဒီး, ယထံၣ်ဝဲကုဂ့ၢ်ထံကျါန့ၣ် ပဲပဲတဆံးဘၣ်ဘၣ်လၢအလီၤဘှံးဟီလဲၣ်, ဘၣ်အီၣ်ဒီးအိၣ်တၢ်ဒီး အီၣ်သ့အိၣ်ပဲခံပဲတဘျီ ထဲက့ၤကၠီလၢတၢ်အါတခီကဘၣ်မး, လီၤဒီးကဲ, ပဲမးလၢ, လၢလဲၤကွၢ်ကိးမုၢ်နံၤကဲ လဲၤဃုညါဒီးနီၢ်ခုမိၢ်, အတဲထီၣ် ဝဲထီၣ်ဘျီဒီး ဝဲလီၤဘှံးဆိပှၤကျါ ထီၣ်တနံၤခံနံၤဘျီလီၤဘှံးလီၤဒီး, တနံၤန့ၣ်ကဲဖိဆံး, မၤဒီးတနံၤဘျီကရၣ်, ဘျီမုၢ်ဘၣ်ဒီးဘျီလီၤဘှံး, အချ့မး, အဲၣ်ဒိးထံအီၣ်ဆိလီၤ, တဘ့ၣ်ဘ့ၣ်ဒီး, ဖးလၢ်ဝဲန့ၣ် အီၣ်ဝံၣ်မးဒီပုၢ်ဝဲၢ်တနံၤညါ, ဖုဒီးစံးဘျုးမုၢ်ဂၤဒီးတံၤဒီးဟံၣ်ဖိဃီဖိဒိၣ်မး, စံးဘျုးဒီပုၢ်ဝဲၢ်ကိးဂၤဒဲး, နဟ့ၣ်ဂံၢ်ဘါဝဲထီဘိနီၤ, ဖဲမဟါဒီး ပမၤဒီးတၢ်ဂီၤမူတကါက့ ဒီပုၢ်ဝဲၢ်ပမၤလီၤတၢ်ဂီၤမူတကါဒီး ဒီပုၢ်ဝဲၢ်ကွၢ်ဘၣ်ဒီးအိၣ်တနီၤ, ပမၤလီၤဝံၤဘျီဒီးအဝဲဒၣ်, ပဖျဲးကွံာ်လံဒီပုၢ်ဝဲၢ်နီၤ, ပဂ့ၤထဲမုၢ်ဝဲဟီၣ်လီၤဝဲ, အထီၣ်ဘီမး အထီၣ်ဘီလီၤဒီး ပဖျဲးဝံၤတၢ်မူတကါန့ၣ် ပဖီဒ့ၣ်ကအူတကါန့ၣ်မး, ဒီပုၢ်ဝဲၢ်တနီၤနီၤဒီးကွၢ်ဘၣ်အိၣ်တနီၤနီၤ, ဝံသးစူၤလီၤနီၤ, တၢ်ဂီၤမူတကါန့ၣ် ဒီပုၢ်ဝဲၢ်ကွၢ်ဘၣ်ဒံးဘၣ်ဒီးအိၣ်တနီၤ, အဝဲဒီးပဖျဲးဝံၤလံ, အဝဲထီၣ်ဘီမး, အထီၣ်ဘီဒီးမ့ၢ်ပာ်တီၢ်ဒီး, တဂ့ၤဘၣ်မးနီၤ, အဝဲတၢ်ဂီၤမူကဟးဂီၤခဲလၢာ်ခဲဆ့ယၤန့ၣ်န့ၣ်, ဘျီဒီးအဝဲပဖျဲးဝဲဆိ, အကဲကလိၣ်လၢ, ထိၣ်ဘ့ၣ်အါဟီ, ထိၣ်နီၢ်ဆံး, အလိၣ်လၢထိၣ်ယဲၢ်ဟီယၤတဘၣ်ယဲၢ်ဘၣ်, လိၣ်လၢယုၢ်မး, ဒ်ဒ်ဆိကမိၣ်တမ့ၢ်ဘၣ်နီၤ, ကဘၣ်လၢထိၣ်, ထိၣ်အဘ့ၣ်အါ, ထိၣ်ကျါန့ၣ် တလိၣ်နီတဘျီဘၣ်, ဒ်ဒီးညၣ်တလိၣ်ဘၣ်နီၤ, အလိၣ်တဘျီမး လၢညါပမၤညၣ်ကိၢ်ဟးဘျီ ပဒီၣ်ခိၣ်သၣ်ဃုတဘျီ, လိၣ်တဘျီ, မ့ၢ်ဒီၣ်ဘၣ်ဒိမ့ၢ်ယံၤ, တၢ်ဂီၤမူဒီးမဟါဒီးပမၤလီၤတကါနီၤ, မၤလီၤဘျီဒီးအဝဲ, ပျၢ်လီၤန့ၢ်ကနၤ, ဘျီလၢမုၢ်ဝါဘျီကဖဲကွၢ်လီၤဝဲထီၣ်ဘီလီၤပဖျဲး, တၢ်တနံၤညါ, တၢ်တနံၤညါ, လၢစီၤဝါဂ့ၤမး ဒီပုၢ်ဝဲၢ် မုၢ်ဂီၤခီဒီးတၢ်ကိၢ်မုၢ်နီၤ, တၢ်ကိၢ်လီၤဖဲကအီၣ်လီၤမ့ၤဘျီဒီး လီၤကထုးအီၣ်ဘျီဒီး မူခိၣ်ဆိကဲးအီၣ်လီၤမ့ၤဘျီ, ဘျီဝဲယီၤဒီးကိၢ်ဒီးမုၢ်နီၤဒီးလံ, တခါဒီးကလံၤဟဲမး, ကလံၤဟဲဖဲတၢ်ဖဲ, တ့ကျးနီၤ, ဒီးတၢ်ဝံၣ်ဝံၣ်, တၢ်ဟီၣ်ခိၣ်ထံဒီး, မ့မ့ၢ်လၢထီၣ်ညါခံလီၤခီဒီး အိၣ်တီၢ်ဒံးနၤဒီပုၢ်ဝဲၢ်, တလၢဒံးဘၣ်နီၤ, တီၢ်ကခဲမဟါကဒီးနီၤဖုမိၢ်နီၤ, ဝံၣ်ဝံၣ်ကဒီးအီၣ်ဝံၣ်မးမးလီၤဒီပုၢ်ဝဲၢ်, မ့ၢ်ထီၣ်ညါဒံးနီၤဖုမိၢ်နီၤ, ကိးစံးသးခါဒီးပှၤတမၤဝဲအါဘၣ်နၤ, နီၤဖုမိၢ်နီၤ, ဆၢဘိခါအိၣ်တီၢ်တစဲးဖိ, မ့မ့ၢ်လၢတၢ်အိၣ်ခိၣ်ထံတခါဒီး ကျးနးကျးဃံ ခံလီၤခီန့ၣ်နီၤဖုမိၢ်နီၤ, တၢ်အိၣ်ခိၣ်ထံန့ၣ် ပှၤမိၢ်အီၣ်ဝံၣ်ဝံၣ် မ့ၢ်ပှၤအီၣ်ဝံၣ်ဝံၣ်လီၤ မိၢ်ပၢ်အီၣ်ဝံၣ်ဝံၣ်လီၤပှၤ, မ့မ့ၢ်ထီၣ်ညါန့ၣ် အီၣ်ဝံၣ်တပှၤယဲလီၤ တၢ်မ့ၢ်လၢတၢ်အါဘျီဒီးပှၤဘၣ်ဒီး တၢ်တလၢပှၤက့ဘၣ်နီၤ, ကန့ၣ်န့ၣ်နီၤ, တဲလၢထီၣ်ညါအအီၣ်တလၢဘၣ်နီၤဘၣ် ယမုၢ်အဖိခွံဒီး, မုၢ်အဖိခွံမၤအိၣ်ယၤဒ်ကွၢ်ဒီးအီၣ်တဘျဲးဘၣ်, ယအီၣ်တပှၢ်တၢၢ်ဒ်ယအီၣ်ဒီးယဘိၣ်ဟဲက့ၤကၠီဒီး, ပတံၢ်ကျါလီၤယၤဒ်, တံၢ်ကျါ, ဘၣ်ကွၢ်, ဘၣ်ကွၢ်, ကကးလီၤယၤ, ကကး, ဝံၣ်ကကး, တနံၤညါဒီးအီၣ်ဝံၣ်လံဒီပုၢ်ဝဲၢ်နီၤ, ထီၣ်ညါဒီးတလၢဝဲဘၣ်နီၤ, တက့ၤပကအီၣ်က့ၤခဲမဟါနီၤ, ပကအီၣ်ခဲမဟါဒီး, တနံၤညါဒီးအီၣ်ဝံၣ်လံဒီးပကမၤကတၢၢ်ကါအံၤနီၤ, ဒီးပစံးဘျုးဘၣ် ပမုၢ်ဂၤ ဒီးပသံအဲၣ်ဒီးဟံၣ်ဖိဃီဖိဒိၣ်မးနီၤ လၢသးဒုးအီၣ်ဝဲတၢ်အီၣ်ပှ့ၤ, ဒီးပစံးဘျုးပဒီပုၢ်ဝဲၢ်ကိးဂၤဒဲး လၢပတၢ်မူဒီးဟ့ၣ်ဂံၢ်ဘါပှၤထီဘိနီၤ, တၢ်ဘျုးဖးဒိၣ်ကိးဂၤဒဲးနီၤ, တနံၤညါဒီးပကမၤကတၢၢ်ကါနီၤ ပစံးဘျုးပဒီပုၢ်ဝဲၢ်ကိးဂၤဒဲးနီၤ လၢပတၢ်ဂီၤမူဟ့ၣ်ဂံၢ်ဘါပှၤနီၤ, တၢ်ဘျုးဖးဒိၣ်ကိးဂၤဒဲး, မ့ၢ်တဲဘၣ်ဆီၣ်ထွဲဒီးပှၤကၠိဘုကိးဒီးတစဲးတဝဲဒီး က like က share တဘိတကိးကွၢ်လၢ subscribe န့ၢ်ပှၤနီတစဲး, ကဲပတိၢ်လီၤဒီးတၢ်လဲၣ် ခံတဘျီဒီး တၢ်ဘျုးဖးဒိၣ်ဆိက့ကိးဂၤဒဲး, สวัสดีค่ะ.